လၢပသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်ယၤဒီး ယသးန့ၣ်ခုအီၤလီၤ, ယသးတခုဘၣ်အီၤလီၤ. ဘၣ်မနုၤအဃိသတးန့ၣ် လီၤဂာ်ဒ်သိးတၢ်အဃၢတခါလီၤ. ဒီးတကးဘၣ် ယစံးဘျုးကစၢ်ယွၤလၢပာ်မူယၤ, ဒီးယတကြၢးဒီးအတၢ်ဖံးတၢ်မၤသနာ်က့ အဝဲသူယၤဒ်တၢ်ပီးတၢ်လီ, ယဲန့ၣ်ယပာ်လီၤယသးဒ်ယမ့ၢ်တၢ်ပီးတၢ်လီဖိတခါဘၣ်နီၤ. ဃ့ၢ်ဖိတဘ့ၣ်လၢနမ့ၢ်အဲၣ်ဒိးသူအီၤဒီး ပှၤတုၤပှၤသူနၤဘၣ်န့ၣ် ပှၤကျ့နၤဘၣ်နီၤ, နကနၣ်ဖိအံၤတစဲးတစဲးမး ယပာ်လီၤယသး ဒ်ယမ့ၢ်တၢ်ပီးတၢ်လီဖိတခါဒီး ယဒိးသူလီၤစ့ၢ်ကီးယသးန့ၣ်လီၤနီၤ. ယတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ယစံးဘျုးယွၤလၢပာ်မူဒံးယၤ, သူယၤလၢအတၢ်ဖံးတၢ်မၤ, ဒီးယမၤသကိးဘၣ်တၢ် ဒီးပခရံာ်တၢ်အိၣ်ဖှိၣ်တဖှိၣ်ညါအံၤအဃိ ယသးခုဒိၣ်မးစ့ၢ်ကီးန့ၣ်လီၤ. ဒီးတကးဘၣ်နီၤ ပဟဲထီၣ်လၢတၢ်မဲာ်ညါဒ်အံၤအသိးန့ၣ်နီၤ ပှၤတနီၤနီၤန့ၣ်ထံၣ်ပှၤန့ၣ်ကသးခု, ပှၤတနီၤထံၣ်ပှၤန့ၣ်ကသးအုး, ဘၣ်မနုၤအဃိသတးလၢပဖိသၣ်ခါန့ၣ် ပစိာ်ဘူးမးနီၤ. ပသရၣ်တနီၤနီၤမ့ၢ်လဲၤထီၣ်လၢတၢ်မဲာ်ညါ နကွၢ်နစ့ပျဲလီၤလီၤ. တနီၤနီၤမ့ၢ်လဲၤထီၣ်ဒ်နသးခုန့ၣ်, ဘၣ်မနုၤအဃိသတးလဲၣ်န့ၣ် အတၢ်ဂ့ၢ်အိၣ်ဝဲဒၣ်လၢတၢ်မနုၤလဲၣ်ဆိုတော့ တနီၤနီၤန့ၣ် ကတိၤတၢ်ပျံၤထီန့ၣ်နီၤ. ဒ်နမ့ၢ်ထံၣ်အီၤဘၣ်န့ၣ် နတဲ ဖိသၣ်တနီၤတဲ သွားပြီ မ့ၢ်န့ၣ်ဘၣ် လဲၤအံၤတဲ ဘၣ်နဟံးထီၣ်ခိၣ်သခၢၣ်အီၤတဲ, ဒ်န့ၣ်စ့မျိုးမးနီၤ. ဘၣ်ဆၣ်ဒ်လဲၣ်ဒ်လဲၣ် တနံၤညါအံၤဒ် တလိၣ်ခိၣ်သခၢၣ်အီၤဘၣ် ယဆိကမိၣ်သးနီၤ. ပကပာ်ပသးတဖျၢၣ်ဃီလၢကစၢ်ယွၤအပူၤ, ဒီးပာ်အီၤဒ်အမ့ၢ် ကစၢ်ယွၤကတိၤတၢ်ဒီးပှၤ, ကစၢ်ယွၤကတိၤတၢ်ဒီးပှၤနီၤ, တမ့ၢ်ယတဲဘၣ်နီၤ, ပာ်ဒ်သိးကစၢ်ယွၤကတိၤတၢ်ဒီးပှၤနီၤ. ဒီးယဲန့ၣ် တၢ်လၢယၤန့ၣ် ယမၤ ယဖီအီၣ်ကသူန့ၣ် ယဖီအီၣ်တၢ်လီၤလီၤဆီဆီန့ၣ် ယဖီအီၣ်တသ့ဘၣ်နီၤ. ယဖီအီၣ်ဒၣ်တၢ်သ့ဒၣ်လၢမုၢ်ဆ့ၣ်မုၢ်ဂီၤအကသူဖိယိယိဖိ လၢပှၤအီၣ်ညီနုၢ် ပှၤထံၣ်ဘူးညီနုၢ်လီၤ. အဃိသတးတဂီၤညါအံၤန့ၣ်နီၤ ယတဲတၢ်စ့ၢ်ကီးန့ၣ် ကမ့ၢ်ဒၣ် တၢ်ကစီၣ်ဖိလၢပဒုးသ့ၣ်နီၣ်လိာ်က့ၤပသးနီၤ, ပမ့ၢ်ပှၤလၢအသးပ့ၤနီၣ်တၢ်ဆူၣ်ဘၣ်သ့ၣ်သ့ၣ် ပသးပ့ၤနီၣ်တၢ်ဆူၣ်ကအိၣ်အဃိသတးန့ၣ် မ့ၢ်ဒၣ်တၢ်ကစီၣ်လၢပဒုးသ့ၣ်နီၣ်ထီၣ်က့ၤလိာ်ပသးလၢတဂီၤညါအံၤစ့ၢ်ကီးန့ၣ်လီၤ. လံာ်စီဆှံတတီၤအံၤလၢယဃုထၢထီၣ်အီၤန့ၣ်နီၤ ယဆိကမိၣ်လၢ တနံၤဘၣ်တဲတၢ်မနုၤလဲၣ်န့ၣ် ဆိကမိၣ်ဆိကမိၣ်ဒီနွံ ဘါထုကဖၣ် ဘၣ်ဆၣ်တၢ်လၢအဟဲနုာ်လၢယခိၣ်နူာ်အပူၤန့ၣ်နီၤ ပဝဲလၢဟဲဘူၣ်သကိးဘါသကိးယွၤသ့ၣ်တဖၣ်န့ၣ် ပအိၣ်ထီၣ်ခီဖျိသ့ဒၣ်လၢခရံာ်ဖိဟံၣ်ဒူၣ်ဃီထၢ ခီဖျိလၢဟံၣ်ဒူၣ်ဃီဒူၣ်ဘၣ်နီၤ. ဒီးလံာ်စီဆှံတတီၤလၢ ပသရၣ်ဖးဖျါထီၣ်ဝဲဒၣ်မုၢ်ကၢၢ်လံနီၤ 1 မိၤၡ့ 1:27-28 န့ၣ် ကစၢ်ယွၤန့ၣ် အဝဲတ့လီၤပှၤဒ်အက့ၢ်အဂီၤနီၤ, ဒီးတ့လီၤဝဲဒ်ယွၤအဂီၤ, တ့လီၤဝဲပိာ်မုၣ်ပိာ်ခွါဘၣ်နီၤ. လၢအဖဲအံၤကတည်းကန့ၣ် အဝဲဒုးအိၣ်ထီၣ်ဝဲဒၣ်ဟံၣ်ဒူၣ်ဃီထၢလံ. ဘၣ်ဆၣ်တဘျီဘျီပဝဲ ပဝဲဒၣ်ပှၤစူၢ်က့ၤနာ်က့ၤတၢ် လၢမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် တဘျီဘျီန့ၣ် ပအိၣ်ဒီးဟံၣ်ဒူၣ်ဃီထၢ ပထီၣ်ပှၢ် ပဖျီပသး ပဆီဟံၣ်ဆီဃီ ဘၣ်သ့ၣ်သ့ၣ် ပတပာ်သူၣ်ပာ်သး ပကဆိကမိၣ်ဒၣ်လီၤလၢ ဟံၣ်ဒူၣ်ဃီထၢဝဲန့ၣ် ယကစၢ်ယဒုးအိၣ်ထီၣ်ယတၢ် ခီဖျိလၢပဟံးလိာ်ပသးအဃိဒီး ပကဲထီၣ်ဟံၣ်ဒူၣ်ဃီထၢတဒူၣ် ပအိၣ်ဒီးပဖိပလံၤ တမ့ၢ်ဘၣ်နီၤ. ကစၢ်ယွၤပာ်လီၤန့ၢ်ပှၤ လၢအခီၣ်ထံးကတည်းက ကစၢ်ယွၤတ့လီၤပိာ်မုၣ်ဒီးပိာ်ခွါ အိၣ်ဒီးအတၢ်တိာ် လၢကမ့ၢ်ဝဲဒၣ်ဟံၣ်ဒူၣ်ဃီထၢတဒူၣ်. အဃိသတးန့ၣ်ဒီး တၢ်ဂ့ၢ်ဖိလၢ ယပာ်လီၤန့ၣ်မ့ၢ်ဝဲဒၣ် ယွၤတိာ်တၢ်လၢဟံၣ်ဒူၣ်ဃီဒူၣ် ကအိၣ်ထီၣ်လၢအလၤကပီၤအဂီၢ်လီၤ. ယွၤတိာ်တၢ်လၢဟံၣ်ဒူၣ်ဃီဒူၣ်ကအိၣ်ထီၣ်လၢအလၤကပီၤအဂီၢ်န့ၣ်လီၤ. မုၢ်မဆါတနံၤညါအံၤန့ၣ် ဝဲဒၣ်ခရံာ်ဖိဟံၣ်ဒူၣ်ဃီဒူၣ်သ့ၣ်တဖၣ်န့ၣ် အါတက့ၢ်န့ၣ် ပမ့ၢ်ပာ်သူၣ်ပာ်သးန့ၣ် ပှၤလၢအလီၤမုၢ်လီၤဖးဘၣ်နီၤ, နီၢ်ဒီမါဝၤ လီၤဖးလိာ်သးလၢတၢ်ဂ့ၢ်အကလုာ်ကလုာ်, ဒီးပှၤတနီၤနီၤသံကွၢ်ဝဲ, ဘၣ်မနုၤအဃိသတးခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်, နီၢ်ဒီမါဝၤသ့ၣ်တဖၣ် အိၣ်ဒီးတၢ်လီၤမုၢ်လီၤဖးလိာ်သးလဲၣ်, ပာ်တ့ၢ်လိာ်သးလၢကျဲမနုၤလဲၣ်ဘၣ်နီၤ, တၢ်ဂ့ၢ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ဘၣ်နီၤ, ဘၣ်သ့ၣ်သ့ၣ် ပဝဲဒ်ပကစံးဆၢအီၤတဂၤတမျိုးလီၤနီၤ, ကမ့ၢ်လၢအဝဲသ့ၣ်တဖၣ်န့ၣ် ဟံၣ်ဒူၣ်ဃီထၢလၢအဝဲသ့ၣ်သူၣ်ထီၣ်န့ၣ် တပာ်ဝဲဒ်အမ့ၢ် ကစၢ်ယွၤသူၣ်ထီၣ်န့ၢ်အီၤဘၣ်ဘၣ်နီၤ, တပျဲကစၢ်ယွၤသူၣ်ထီၣ်န့ၢ်အီၤဘၣ်, အဝဲကပာ်ဝဲဒၣ်ဒ်သိးဖုဖှံဖိတခါလီၤဘၣ်နီၤ, ဘၣ်သ့ၣ်သ့ၣ်ကမ့ၢ်တၢ်ဒ်န့ၣ်ဘၣ်နီၤ, အဃိသတးန့ၣ် ကစၢ်ယွၤပာ်ဖျါထီၣ်ဝဲဒၣ်ယွၤတ့လီၤဝဲဒီးပိာ်မုၣ်ဒီးပိာ်ခွါန့ၣ် ဒ်သိးဒီးကကဲထီၣ်ဝဲဒၣ်ဟံၣ်ဖိဃီဖိတဒူၣ်, ဒီးဟံၣ်ဒူၣ်ဃီထၢဝဲန့ၣ်ကမ့ၢ်ဒ်သိးဒီး ကဘၣ်အိၣ်မူဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်, ဒီးအဃိဒီးပဝဲဒၣ်ပှၤခရံာ်ဖိ ဟံၣ်ဒူၣ်ဃီဒူၣ်တဒူၣ်ဘၣ်တဒူၣ်ပတၢ်အိၣ်မူန့ၣ် ကလီၤဂာ်ဒီးခရံာ်ဖိဟံၣ်ဒူၣ်ဃီဒူၣ် ဒ်သိးပှၤပဲာ်ဖးနီၤဖးပှၤကသ့ ဒီးပှၤကထံၣ်ခရံာ်လၢပတၢ်အိၣ်မူပူၤ, တကးဘၣ်န့ၣ် ကစၢ်ယွၤအလၤကပီၤ ကအိၣ်ဖျါထီၣ်လၢပတၢ်အိၣ်မူပူၤန့ၣ် ပကဘၣ်အိၣ်ဒီးအတၢ်ဟူးတၢ်ဂဲၤ ဖိသ့ၣ်တဖၣ်န့ၣ်လီၤ. ပကဘၣ်ဒိးသန့ၤထီၣ်ပသးလၢ ပကဘၣ်အိၣ်ဒီးပတၢ်ဟူးတၢ်ဂဲၤ, ပကဘၣ်ဒိးသန့ၤထီၣ်ပသးလၢ တၢ်ဂ့ၢ်ဖိအိၣ်ဝဲဒၣ်သၢခါ, ဒ်သိးဒီးယွၤအလၤကပီၤကအိၣ်ဖျါထီၣ်, ဒီးပဟံၣ်ဒူၣ်ဃီဒူၣ်ကမ့ၢ်ဟံၣ်လၢအဂၢၢ်ကျၢၤ, ဒီးဟံၣ်လၢအမုာ်အဂီၢ်န့ၣ်လီၤ. တၢ်တၢတမံၤန့ၣ် ခရံာ်ဖိဟံၣ်ဒူၣ်ဃီထၢန့ၣ် ကဘၣ်ပာ်ဒိၣ်ယွၤလီၤ. ခရံာ်ဖိဟံၣ်ဒူၣ်ဃီထၢ ကဘၣ်အိၣ်ဒီးတၢ်ပာ်ဒိၣ်ယွၤလီၤ. ပသ့ၣ်ညါနီၤ တၢ်ပာ်ဒိၣ်ယွၤန့ၣ် ပသ့ၣ်ညါ, ဘၣ်ဆၣ်သနာ်က့ဒီး ဘၣ်မနုၤအဃိသတး ပတပာ်ဒိၣ်ကစၢ်ယွၤလဲၣ်. ကတိၤဒိအဆၢဒိၣ် 1 အဆၢဖိ 7 န့ၣ် တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. မ့ၢ်တၢ်အခီၣ်ထံးလီၤ. ထါစံးထီၣ်ပတြၢၤ 128 အဆၢဖိ 1 စ့ၢ်ကီး, ကယဲၢ်ပှၤလၢပျံၤယွၤဒီးပိာ်အကျဲန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ပတုၤမ့ၢ်ပတဲဝဲဒၣ်လၢတၢ်ပာ်ဒိၣ်ယွၤနီၤ, တၢ်ပာ်ဒိၣ်ပာ်ကဲဘၣ်နီၤ, ပမိၢ်ပပၢ်ပဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် ပှၤသူၣ်က့သးပှၢ်န့ၣ် ပာ်ဒိၣ်ပာ်ကဲအီၤ, သုမ့ၢ်ပာ်ဒိၣ်ယူးယီၣ်ပာ်ကဲအီၤန့ၣ် သုကဘၣ်ဆိၣ်ဂ့ၤဆိၣ်ဝါ, ဒီးတကးဘၣ် တၢ်ဒိၣ်ထူဒိၣ်ယွၤနီၤ လၢအမ့ၢ်ကစၢ်ယွၤန့ၣ် ပဘၣ်ပာ်ဒိၣ်ပာ်ကဲအီၤနီၤ, ပဘၣ်ပာ်ဒိၣ်ပာ်ကဲအီၤ. တုၤမ့ၢ်ပတဲတၢ်ပာ်ဒိၣ်ပာ်ကဲန့ၣ်နီၤ, မ့ၢ်ဝဲဒၣ်တၢ်ကတိၤဖိလၢအအိၣ်ဒီးအသူအသ့ၣ် အလၤကပီၤဘၣ်နီၤ, အဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါဘၣ်နီၤ. တၢ်တခါလၢပပာ်ဒိၣ်ပာ်ကဲအီၤန့ၣ် မ့ၢ်လၢအအိၣ်ဒီးအလုၢ်အပှ့ၤအဃိသတး ပပာ်ဒိၣ်ပာ်ကဲအီၤ, ဒီးတကးဘၣ် ဒ်ယတဲမုၢ်က ပပာ်ဒိၣ်ပာ်ကဲဝဲဒၣ် ပမိၢ်ပပၢ်သူၣ်က့သးပှၢ်သရၣ်သမါသ့ၣ်တဖၣ်ဘၣ်နီၤ. ဝံၤဒီးတၢ်အရ့ဒိၣ်ကတၢၢ်တခါဒုး ပကဘၣ်မ့ၢ်ပှၤလၢပာ်ဒိၣ်ပာ်ကဲဝဲဒၣ်ကစၢ်ယွၤဘၣ်နီၤ. ကစၢ်ယွၤဒုးပမၤအီၤဒ်ပသူငယ်ချင်းအသိးတသ့ဘၣ်, ပမၤကလီကလးတသ့ဘၣ်နီၤ, ပဘၣ်အိၣ်ဒီး ပာ်လုၢ်ပာ်ပှ့ၤပာ်ဒိၣ်ပာ်ကဲစ့ၢ်ကီးအီၤ ဒ်အဝဲမ့ၢ်ဝဲဒၣ် တၢ်ဘၣ်တ့ခဲလၢာ်အကစၢ် တၢ်အစိၤစိၤဃၣ်ဃၣ်အပၢ်တဂၤအသိးန့ၣ်လီၤ. အဃိသတးန့ၣ်ဒီး တၢ်ပာ်ဒိၣ်ယွၤမ့ၢ်အိၣ်လၢအဟံၣ်ပူၤန့ၣ် ယွၤကမၤအီၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်လီၤ. ဒီးတၢ်အဂၤတခါန့ၣ်တဲဝဲဒၣ် တၢ်ပာ်ဒိၣ်ယွၤမ့ၢ်အိၣ်အလီၢ်န့ၣ် တၢ်ဃူတၢ်ဖိးဒီးတၢ်ဂၢၢ်တၢ်ကျၢၤဒီးတၢ်ဒိၣ်ထီၣ်လဲၤထီၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးအဂၤတခါန့ၣ်တဲဝဲဒၣ် တၢ်ပာ်ဒိၣ်ယွၤမ့ၢ်အိၣ်န့ၣ် မၤဟါမၢ်ကွံာ်တၢ်ဖှီၣ်တၢ်ယာ် ဒီးမၤလီၤပှီၢ်တၢ်တၢထီၣ်တၢလီၤ မုၣ်ကီၤလံၢ်ဟံးန့ၢ်အလီၢ်တန့ၢ်ဘၣ်. ဒီးအဂၤတခါန့ၣ် တၢ်ပာ်ဒိၣ်ယွၤမ့ၢ်အိၣ်လၢပဟံၣ်န့ၣ် ပဟံၣ်န့ၣ်ကအိၣ်ပှဲၤထဲယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါဒီးတၢ်အီၣ်ကုၢ်အီပှဲၤန့ၣ်လီၤ. 5 မိၤၡ့အဆၢဒိၣ် 4 အဆၢဖိ 40 န့ၣ် ဒီးနဘၣ်တိၢ်န့ၢ်အတၢ်မၤလိာ်, ဒီးအတၢ်သိၣ်တၢ်သီလၢယမၤလိာ်နၤ လၢမုၢ်မဆါတနံၤအံၤ, ဒ်သိးတၢ်ကဂ့ၤထီၣ်လၢနဂီၢ်, ဒီးလၢနဖိနလံၤလၢနလီၢ်ခံအဂီၢ်, ဒီးဒ်သိးနကထုးထီထီၣ်နမုၢ်နံၤလၢကီၢ်ပူၤလၢယွၤနကစၢ်ဟ့ၣ်လီၤနၤ လီၤစိၤလီၤထီန့ၣ်လီၤ. ဒီးတၢ်ဂၤတခါန့ၣ် တၢ်တခါလၢပပာ်ဒိၣ်ပာ်ကဲအီၤန့ၣ် ဒ်သိးယတဲမုၢ်ကလီၤ မ့ၢ်ဒ်သိးဒီး အဝဲဒၣ်အိၣ်ဒီးအလုၢ်အပှ့ၤဖးဒိၣ်မးအဃိသတးန့ၣ်ဒီး ပပာ်ဒိၣ်ပာ်ကဲအီၤန့ၣ်လီၤ. ပကထံၣ်ဘၣ်လၢဟံၣ်တဖျၢၣ်အပူၤန့ၣ် အိၣ်ဝဲဒၣ်မိၢ်ပၢ်, အိၣ်ဝဲဒၣ်ဒီးဖိန့ၣ်လီၤ. ပကထံၣ်ဘၣ်လၢ လံာ်စီဆှံအပူၤန့ၣ် စီၤမိၤၡ့ အမိၢ်အပၢ်န့ၣ် အဝဲမ့ၢ်ပှၤလၢအပာ်ဒိၣ်ယွၤအဃိသတးန့ၣ် တဲဝဲဒၣ်လၢ အဖိမုၣ်ဖိခွါသၢဂၤန့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်သၢဂၤစလၢာ်လီၤ. လၢအံၣ်စရ့လးဒီကလုာ်အဖီခိၣ်န့ၣ်လီၤ. စီၤမိၤၡ့ အဝဲဒၣ်မ့ၢ်ဝဲဒၣ်အံၣ်စရ့လးဒီကလုာ်အခိၣ်, ဒီးစီၤအၤဟရိၣ်မ့ၢ်ဝဲဒၣ် အံၣ်စရ့လးဒီကလုာ်အပှၤလုၢ်တၢ်အခိၣ်, ဒီးနီၢ်မ့ရယၤန့ၣ်မ့ၢ်ဝဲဒၣ် ပိာ်မုၣ်လၢအံၣ်စရ့လးဖိခဲလၢာ်အခိၣ်န့ၣ်လီၤ. အဝဲအံၤမ့ၢ်တၢ်လၢအလီၤဆီ ပှၤလၢအပာ်ဒိၣ်ယွၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအလီၤဆီဝဲဒၣ်န့ၣ်လီၤ. ဒီးပကထံၣ်ဘၣ်ကဒီးဖဲ 1 မိၤၡ့ အဆၢဒိၣ် 6, 9 ဘၣ်နီၤ, စီၤနိအၤမ့ၢ်ပှၤလၢအလၢပှဲၤ, မ့ၢ်ပှၤလၢအလဲၤတၢ်ဒီးယွၤ. တုၤပတဲပှၤလၢအလၢပှဲၤ, ပှၤလၢလဲၤတၢ်ဒီးယွၤတဂၤလံန့ၣ် အဝဲန့ၣ်မ့ၢ်ပှၤလၢအအိၣ်စဲဘူးဒီးကစၢ်ယွၤထီဘိလီၤဘၣ်နီၤ, မ့ၢ်ပှၤလၢအပာ်ဒိၣ်ယွၤ, မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်ဘၣ်နီၤ, စီၤနိအၤ, ဒီးမ့ၢ်ပှၤလၢဒိကနၣ်ကစၢ်ယွၤအကလုၢ်အဃိသတးန့ၣ် ဘၣ်ဆိၣ်ဂ့ၤဆိၣ်ဝါ, ဒီးပကထံၣ်ဘၣ်ဖဲကစၢ်ယွၤစံၣ်ညီၣ်ဝဲဒၣ်တၢ်ဖဲထံလုၢ်ဘၢတၢ်အဆၢကတီၢ်န့ၣ်နီၤ, ပကထံၣ်ဘၣ် ပှၤလၢအပူၤဖျဲးန့ၣ် အိၣ်ဒၣ်ထဲစီၤနိအၤဒီးအဟံၣ်ဖိဃီဖိလီၤ. ပှၤဂၤသ့ၣ်တဖၣ်န့ၣ် ဘၣ်မနုၤလဲၣ် လီၤအုးသံ, သံကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲဒၣ် အဝဲသ့ၣ်တဖၣ်တုၤဆူတၢ်ဟးဂီၤန့ၣ် တၢ်ဂ့ၢ်အိၣ်ဝဲဒၣ်လီၤ. မ့ၢ်လၢအဝဲသ့ၣ်တဖၣ်တအိၣ်ဒီးတၢ်အဲၣ်ကစၢ်ယွၤ, တၢ်ပာ်ဒိၣ်ကစၢ်ယွၤ, တၢ်တယူးယီၣ်ပာ်ကဲကစၢ်ယွၤ, တပာ်လံာ်ပာ်ကဲဘၣ်မ့ၢ်နီၤ, မူဒၣ်ဖဲအသး မၤဒၣ်ဖဲအသး, ပှၤတဲအီၤသနာ်က့ တဒိကနၣ်ဘၣ်မ့ၢ်နီၤ. တၢ်သ့ၣ်တဖၣ်န့ၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် တၢ်လၢအပိာ်ထွဲထီၣ်အခံမ့ၢ်ဒၣ် အဝဲသ့ၣ်တဖၣ်တုၤဆူတၢ်သံန့ၣ်လီၤ. ဘၣ်သ့ၣ်သ့ၣ်ဖဲန့ၣ်အဆၢဆၢကတီၢ် စီၤနိအၤ မ့ၢ်တမ့ၢ်ဘၣ်ဖုပှၤလၢဒိကနၣ်ကစၢ်ယွၤ, မ့ၢ်တမ့ၢ်ဘၣ်ဖုပှၤလၢအပာ်ဒိၣ်ကစၢ်ယွၤန့ၣ် ယဆိကမိၣ် ပှၤဘၣ်ကအိၣ်မူလၢၤနီတဂၤဘၣ်နီၤ. ဘၣ်သ့ၣ်သ့ၣ်မ့ၢ်နီၤ. ခီဖျိလၢစီၤနိအၤမ့ၢ်ပှၤလၢဒိကနၣ်ယွၤလဲၤတၢ်ဒီးယွၤပာ်ဒိၣ်ယွၤအဃိသတးဒီး အိၣ်မူဘၣ်ဒံး တုၤလၢစိၤဆၢကတီၢ်ခဲအံၤမ့ၢ်နီၤ, တတုၤဘၣ်ဆူတၢ်ဟးဂီၤခဲလၢာ်ဒံးဘၣ်မ့ၢ်နီၤ. အဃိသတးန့ၣ် ပကထံၣ်ဘၣ် ပှၤလၢအတပာ်ဒိၣ်ယွၤ လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤအၤဃၣ်ဒီးနီၢ်အံၤစ့ဘ့လး, စီၤအၤဃၣ်ဒီးနီၢ်အံၤစ့ဘ့လး စီၤပၤဒီးနီၢ်ပၤမုၣ်ခံဂၤအံၤန့ၣ် တၢ်စံးဝဲဒၣ်လၢ မ့ၢ်ပှၤခံဂၤလၢာ်လၢအဝဲသ့ၣ်ထီဒါဝဲဒၣ်ကစၢ်ယွၤအဃိန့ၣ် အဝဲသ့ၣ်ခံဂၤလၢာ်န့ၣ် အစၢၤအသွဲၣ် အပိာ်ခွါတဖၣ်န့ၣ် ဘၣ်သံကွံာ်ဝဲဒၣ်လၢ တၢ်သံဆူၣ်သံစိးကိးဂၤဒဲးန့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် တၢ်တပာ်လုၢ်ပာ်ကဲကစၢ်ယွၤဘၣ်, တၢ်တပာ်ဒိၣ်ကစၢ်ယွၤဘၣ်. ပကထံၣ်ဘၣ်ဝဲဒၣ်လၢ 1 စီၤပၤ 21 အပူၤ ပမ့ၢ်ဖးပကထံၣ်ဘၣ်ဖဲန့ၣ်လီၤ. ဒီးအဂၤတခါန့ၣ် ပကထံၣ်ဘၣ်စ့ၢ်ကီး စီၤပၤနဘူၤခၣ်နစၢ် အဝဲဒၣ်အတၢ်အိၣ်မူပူၤနီၤ, ဖဲလၢတဖျးမဲာ်အတီၢ်ပူၤလၢ အဝဲဆိကမိၣ်ဒိၣ်လီၤအသး, အဝဲတပာ်ဒိၣ်ကစၢ်ယွၤဘၣ်, အဝဲထုးထီၣ်ကွံာ်ကစၢ်ယွၤလၢတၢ်ချၢအဆၢကတီၢ်, အဝဲထၢနုာ်ယၤလၢအပူၤဆၢကတီၢ်, အဝဲဖဲန့ၣ်အဆၢကတီၢ်န့ၣ် ကစၢ်ယွၤထၢနုာ်န့ၢ်အီၤ လၢအသးပူၤ လၢမ့ၢ်ဝဲဒၣ်ဆၣ်ဖိကီၢ်ဖိနီၤ, ကစၢ်ယွၤဒုးကဲထီၣ်အီၤဒ်နွါတဒု ကဘၣ်အီၣ်ဝဲဒၣ်နီၣ်လၢ 7 နံၣ်အတီၢ်ပူၤ, အဝဲအံၤပာ်ဖျါထီၣ်ဝဲဒၣ် တၢ်တပာ်ဒိၣ်ကစၢ်ယွၤ, တၢ်တပာ်လုၢ်ပာ်ပှ့ၤကစၢ်ယွၤ ဒ်အမ့ၢ်တၢ်သ့တၢ်လၢာ်ကစၢ် တပာ်လုၢ်ပာ်ကဲဘၣ်မ့ၢ်နီၤ. အဃိသတးန့ၣ် ကဲထီၣ်စီၤပၤနဘူၤခၣ်နစၢ်န့ၣ် ဘၣ်အီၣ်ဝဲဒၣ်နီၣ် ဒ်နွါအသိးလၢ 7 နံၣ်အတီၢ်ပူၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး 1 စီၤပၤ 14 အပူၤန့ၣ် စီၤယၤရဘး အဝဲမ့ၢ်စ့ၢ်ကီးပၢ်တဂၤလၢအတပျံၤယွၤတပာ်ဒိၣ်ကစၢ်ယွၤစ့ၢ်ကီးဘၣ်. အဝဲနာ်က့န့ၣ် ဘၣ်သံဝဲလၢတၢ်သံဆူၣ်သံစိးဒီးပှၤဟံၣ်ဖိသ့ၣ်တဖၣ်လီၤ. ဖဲအဆၢဖိ 9 န့ၣ် ကစၢ်ယွၤတဲအီၤဒ်လဲၣ်, ဒီးနမၤတၢ်အၢနးန့ၢ်ကယဲၢ် ပှၤလၢအအိၣ်ဝဲလၢနမဲာ်ညါ, ဒီးနလဲၤတၢ်ဒီးတ့ကစၢ်အဂၤတဖၣ်, ဒီးမၤသးထီၣ်ယၤ, ဒီးကွံာ်တ့ၢ်ကွံာ်ယၤလၢနချၢဃံန့ၣ်လီၤ. အဝဲလဲၤသဒၣ်ကစၢ်ယွၤအတၢ်သိၣ်တၢ်သီ တပာ်ဒိၣ်ကစၢ်ယွၤ, အဝဲမၤဖဲအသး, တဲဒၣ် တလီၤဂာ်ဒီးစီၤဒၤဝံးဘၣ်, စီၤဒၤဝံးမ့ၢ်ပှၤလၢအတိၢ်န့ၢ်ယွၤအကလုၢ်ဘၣ်နီၤ, အဲၣ်ကစၢ်ယွၤ, ဒီးပအဲၣ်ဒိးတဲဝဲဒၣ်လၢမုၢ်မဆါတနံၤညါအံၤစ့ၢ်ကီး တၢ်အိၣ်သးလၢပဟံၣ်ဒူၣ်ဃီထၢအပူၤန့ၣ် ဘၣ်မနုၤအဃိသတး ပတၢ်ပာ်ဒိၣ်ကစၢ်ယွၤဆံးလီၤစှၤလီၤဝဲလဲၣ်, ပတၢ်ရ့ဒီးကစၢ်ယွၤဘူၣ်ထီၣ်ဘါယွၤစှၤလီၤဝဲလဲၣ်န့ၣ် တၢ်ဂ့ၢ်အိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး တၢ်လၢပအဲၣ်ဒိးတဲအညီကတၢၢ်ဝဲလၢ အိၣ်လၢပမဲာ်ညါကိးမုၢ်နံၤလၢအမ့ၢ်ဝဲဒၣ် ပအဲၣ်ဒိးတဲလၢအမ့ၢ်ဝဲဒၣ် phone လီၤ. တၢ်လၢ phone တခါန့ၣ် နုာ်လီၤလၢဟံၣ်ပူၤတဘျီမး ကစၢ်ယွၤတဂၤလဲၤဃ့ၢ်အိၣ်ဖဲလဲၣ်ဒ်ပတီၢ်တဘၣ်. Phone မ့ၢ်အိၣ်လၢဟံၣ်ပူၤဘျီဒုး အန့ၣ်န့ၣ် ယဆိကမိၣ်တၢ်ဘှ့ၣ်တူၢ်ကနၣ်နီၤ, ပှၤဘါယွၤကၢ်လီၤနီၤ, တၢ်မၤအသးဒ်န့ၣ် လၢပဟံၣ်ပူၤန့ၣ် ပဝဲကိးဂၤဒဲးလီၤနီၤ, ပတတဲလၢ မတၤနီၢ်မတၤစီၤမတၤဘၣ် လၢယဟံၣ်ပူၤနာ်က့ phone တခါန့ၣ် တဘျီဘျီယသးဘၣ်ဖှီၣ်, ယသးဘၣ်တံာ်တာ်ဒိၣ်မး, ယဘၣ်ယိၣ်လၢယဖိတဆၢန့ၣ်မး ကဒုးကဲထီၣ်ဘၣ်ဖုးကစၢ်ယွၤလၢ phone နီၤ, တၢ်ကိၢ်တၢ်ဂီၤဘၣ်ယၤ, ယတဲလီၤနီၤ, တဲတဲ ဘါထုကဖၣ်လၢအဂီၢ်လဲၣ် ဘါတဲလဲၣ်တဲလီၤ. ဘၣ်ဆၣ်သနာ်က့ဒီးဒ်သိး ပကဘၣ်တဲလီၤ, ဒ်သိးဒီးပတဲဒ်လဲၣ် ပကတဲလၢ ထိၣ်ဖိလၢအသုတယူၤလၢ ပဖီခိၣ်တဂ့ၤန့ၣ်ဒုး ပတြီအီၤသ့ကစီဒီလီၤဘၣ်ဆၣ်, ပတဲလၢ သုတမၤအသွံလၢပဖီခိၣ်တဂ့ၤဘၣ်နီၤ, ဒ်န့ၣ် သုတမၤအသွံလၢပခိၣ်အလိၤတဂ့ၤန့ၣ်န့ၣ် ပတြီအီၤန့ၣ်, ဘၣ်ဆၣ်သုတယူၤလၢပဖီခိၣ်ဒုး ပတြီအီၤတန့ၢ်ဘၣ်မ့ၢ်နီၤ. အခဲအံၤစ့ၢ်ကီးဒ်န့ၣ်လီၤနီၤ, ပဖိဒုး ပဘၣ်တဲအီၤလီၤ. ဒ်သိးဒီးအဝဲသ့ၣ် သုတဒုးကဲထီၣ်ဝဲဒၣ် phone ဒီးအမ့ၢ်အကစၢ်ယွၤတဂ့ၤအဂီၢ်ဒုး ပဘၣ်တဲလီၤ. အဝဲန့ၣ်ဒုးမ့ၢ်ဒၣ်မူဒါအိၣ်လၢ ပဝဲဒၣ်မိၢ်ပၢ်သ့ၣ်တဖၣ်န့ၣ်လီၤ. တၢ်လၢအမၤတံာ်တာ် တၢ်လၢ phone တခါန့ၣ် ယဆိကမိၣ်နီၤ, phone တခါမ့ၢ်နဂ့ၤအီၤမ့ၢ်နအၢအီၤလဲၣ်နီၤ, နဟဲအိၣ်ထီၣ်ဒီးဂ့ၤအီၤတဘိလီၤ. ဘၣ်ဆၣ်ဒီး ပသူအီၤမ့ၢ်သ့ဘၣ်နီၤ, ပှၤသးပှၢ်တဲဝဲဒၣ် အီၣ်မ့ၢ်သ့ကဲဂ့ၢ်ကဲဘါ, အီၣ်တသ့ကဲန့ၢ်တၢ်ဆါမး တၢ်တခါန့ၣ်ဘၣ်နီၤ. တၢ်လၢပသူအီၤမ့ၢ်သ့ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤ. ပသူအီၤမ့ၢ်တသ့ဒီး ပကဲထီၣ်ဝဲဒၣ်ပှၤဟးဂီၤဖိလီၤနီၤ. အဃိသတး ခီဖျိလၢတၢ်သ့ၣ်တဖၣ်အံၤနုာ်လီၤလၢပဟံၣ်ပူၤအဃိသတးန့ၣ်နီၤ, ဟံၣ်ဖိဃီဖိ တၢ်အဲၣ်ဘူၣ်ထီၣ်ဘါယွၤနီၤ, တၢ်ပာ်ဒိၣ်ကစၢ်ယွၤန့ၣ် ဆံးလီၤစှၤလီၤဝဲဒၣ်သ့န့ၣ် ပအၢၣ်လီၤပဝဲဒၣ်န့ၣ်လီၤ. မုၢ်မဆါတနံၤညါအံၤန့ၣ်နီၤ, နမ့ၢ်တပာ်ဒိၣ်ကစၢ်ယွၤဘၣ်, နမ့ၢ်မူဒၣ်ဖဲနသးဒုးနီၤ, တမ့ၢ်တၢ်လၢအညီဘၣ်. ဒီးပမ့ၢ်တဲဒ်သိးလၢစီၤနိအၤအစိၤဒုးနီၤ, မ့ၢ်ဘၣ်ဘၣ်ဖုလၢစီၤနိအၤစိၤ အခဲအံၤန့ၣ် မူခိၣ်စူၤပသ့ဒီနံၤဒီနံၤလီၤနီၤ. ထံမ့ၢ်လုၢ်ဘၢတၢ်တဘျီဃီဒု ဝံၤလံဧါသၢနီၤ, ပကပာ်ထွဲလီၤဧါသၢနီၤ. အဃိသတးန့ၣ်ဒီး ပကပာ်သူၣ်ပာ်သးက့ၤလၢပတၢ်ပာ်ဒိၣ်ကစၢ်ယွၤအိၣ်ထဲလဲၣ်ဘၣ်နီၤ. တနံၤအံၤ ပအိၣ်မုာ်အိၣ်ခုၣ်ဘၣ်န့ၣ် မ့ၢ်ဒၣ်လၢကစၢ်ယွၤအဃိလီၤ. ပအီၣ်ဘၣ်အီဘၣ်စ့ၢ်ကီး မ့ၢ်ဒၣ်ကစၢ်ယွၤအဃိလီၤ. ပမၤနၢၤတၢ်သ့စ့ၢ်ကီး မ့ၢ်ဒၣ်လၢကစၢ်ယွၤအဃိန့ၣ်လီၤ. တၢ်သးဝံၣ်တယုၢ်န့ၣ် အဖျၢၣ်ဖိပာ်ဖျါထီၣ်ဝဲဒၣ် ဒ်သိးပဟံၣ်ကမူၣ်ဒီးဘၣ်ဆိၣ်ဂ့ၤန့ၣ် ပကဘၣ်ပာ်ကစၢ်ယွၤလၢနီၣ်ဂံၢ်တၢန့ၣ်လီၤ. မ်တၢ်ဂုၤတၢ်ဂၤဒ်အမ့ၢ်ဝဲဒၣ် phone မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, တၢ်လီၢ်တၢ်လၤသ့ၣ်တဖၣ်န့ၣ် သုတနုာ်လီၤလၢ ကစၢ်ယွၤအလီၢ်တဂ့ၤ, တၢ်သ့ၣ်တဖၣ်န့ၣ် သုတကဲထီၣ်ပကစၢ်ယွၤတဂ့ၤန့ၣ် ပကဘၣ်ပလီၢ်စ့ၢ်ကီးပသးန့ၣ်လီၤ. ထါစံးထီၣ်ပတြၢၤ 128:1 န့ၣ် ကယဲၢ်ပှၤလၢအပျံၤယွၤ ဒီးပိာ်အကျဲန့ၣ်ဘၣ်ဆိၣ်ဂ့ၤလီၤ. ထါစံးထီၣ်ပတြၢၤ 34 အဆၢဖိ 90, ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. ခ့ယုၢ်ဖိတဖၣ်အဘၣ်အိၣ်ဖှီၣ်ဒီးတၢ်သၣ်ဝံၤအသးလီၤ. မ့မ့ၢ်ပှၤလၢအဃုယွၤတဖၣ်အတၢ်ဂ့ၢ်လၢအတန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်နီၤ. ကစၢ်ယွၤတဂၤဒု ထါဖိတကျိၤလၢအစံးဝဲဒၣ်, နပာ်တ့ၢ်ယွၤဒုယွၤအိၣ်သ့, ယွၤပာ်တ့ၢ်နၤနမဲာ်ဖ့လီၤ. အဃိသတးန့ၣ်ဒီး ကစၢ်ယွၤဒုနပာ်တ့ၢ်အီၤဒုအ့စ့လီၤ. အဝဲ မ့ၢ်ပာ်တ့ၢ်နၤဘီဒု နဟးပလၢၢ်ကျဲတဘၣ်လၢၤဘၣ်နီၤ. အဃိသတးန့ၣ်ဒီး ပတၢ်ပာ်ဒိၣ်ကစၢ်ယွၤမ့ၢ်တအိၣ်န့ၣ် ပဟံၣ်န့ၣ်ကလီၤပှီၢ်ကွံာ်ဝဲဒၣ်တစဲးဘၣ်တစဲးန့ၣ်လီၤ. ပတဲလၢပဟံၣ်လီၤပှီၢ်န့ၣ် တမ့ၢ်လၢနီၢ်ခိဘၣ်, လၢသူၣ်လၢသးတၢ်လီၤပှီၢ်သ့ၣ်တဖၣ်န့ၣ် ကပိာ်ထွဲထီၣ်အခံန့ၣ်လီၤ. အဃိသတးန့ၣ်ဒီး ပတၢ်ပာ်ဒိၣ်ကစၢ်ယွၤလၢဟံၣ်ပူၤဃီပူၤ ကြၢးအိၣ်ဝဲဒၣ် ကြၢးအါထီၣ်ဝဲဒၣ်န့ၣ်လီၤ. ဒီးတၢ်ခံဘီတဘီန့ၣ် ယွၤအကလုၢ်ကထါကဘၣ်မူလၢပဟံၣ်ဒူၣ်ဃီထၢအပူၤန့ၣ်လီၤ. ကစၢ်ယွၤအကလုၢ်ကထါကဘၣ်မူဝဲဒၣ်လၢပဟံၣ်ဒူၣ်ဃီထၢအပူၤန့ၣ်လီၤ. အခီပညီန့ၣ် ယွၤအကလုၢ်ကထါန့ၣ် ကဘၣ်မူလၢ ပှၤကိးဂၤဒဲးအပူၤဘၣ်နီၤ. ပကယဲၢ်မ့ၢ်ပှၤလၢအိၣ်လၢဟံၣ်ပူၤ မိၢ်အီၤပၢ်အီၤဖိအီၤခဲလၢာ်ဘၣ်နီၤ. ယနာ်လၢပှၤကိးဂၤဒဲးအဟံၣ်ပူၤန့ၣ် ကစၢ်ယွၤအကလုၢ်ကထါကအိၣ်ဝဲလီၤ. သုတမ့ၢ်လၢယဟံၣ်ပူၤန့ၣ် ယဲယလံာ်စီဆှံအိၣ်ပှဲၤဟံၣ်ပူၤလီၤ. သုတမ့ၢ်ဒ်န့ၣ်ဘၣ်နီၤ. သုတမ့ၢ်လၢ ကစၢ်ယွၤအကလုၢ်ကထါမၤပှဲၤဝဲဒၣ်ပဟံၣ်အပူၤတဂ့ၤ. မ့မ့ၢ်တခီန့ၣ် ကစၢ်ယွၤအကလုၢ်ကထါန့ၣ် ကအိၣ်ပှဲၤလၢပပူၤဘၣ်နီၤ, လၢပသးအပူၤန့ၣ်တက့ၢ်ဘၣ်နီၤ. အဃိသတးန့ၣ် ထါစံးထီၣ်ပတြၢၤ 119 အဆၢဖိ 11 န့ၣ်, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ဒီးထါစံးထီၣ်ပတြၢၤ 119 အဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခိၣ်အဂီၢ်ဒီး တၢ်ကပီၤတဖျၢၣ်လၢယကျဲအဂီၢ်လီၤ. ဘၣ်မနုၤအဃိသတးလၢပဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢ ပကိးဂၤဒဲးအပူၤလဲၣ်န့ၣ်, တၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဒၣ်တၢ်ဝဲအံၤလီၤ. တုၤမ့ၢ်နပာ်ဖှိၣ်ကစၢ်ယွၤအကလုၢ်ကထါလၢနပူၤန့ၣ်, တၢ်လၢနကမၤကမၣ်တၢ်န့ၣ် ယွၤအကလုၢ်ကထါကဒုးသ့ၣ်နီၣ်ထီၣ်နၤတဘျီဃီတဘျီဃီဘၣ်နီၤ. ယွၤအကလုၢ်ကထါကပၢၤနၤ ကဆှၢနၤဘၣ်နီၤ. ယွၤအကလုၢ်ကထါန့ၣ်မ့ၢ်ဝဲဒၣ် နးတဘ့ၣ်လၢကနၣ်အ့ၣ်ဝဲဒၣ် ခံခီလိာ်န့ၣ်လီၤ. ဒီးကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်မဲာ်ထံကလၤတဘ့ၣ်စ့ၢ်ကီးန့ၣ်လီၤ. မဲာ်ထံကလၤတဘ့ၣ်န့ၣ်နီၤ ပဝဲကိးဂၤဒဲးပကွၢ်မၢ်လီၤ ပကဲလီၤမၢ်လီၤနီၤ. ပမ့ၢ်ကွၢ်လီၤမၢ်န့ၣ် ပထံၣ်လီၤပသးဒီတဂၤညါလီၤ. ပမဲာ်သးအိၣ်ဒ်လဲၣ် ပနီၢ်ကစၢ်အိၣ်ဒ်လဲၣ် အသူဖဲလဲၣ် အဝါဖဲလဲၣ် ပထံၣ်လီၤဒ်န့ၣ်အသိးလီၤ. လံာ်စီဆှံန့ၣ်နီၤ ပမ့ၢ်ဖးအီၤဒီးပကထံၣ်လီၤက့ၤပနီၢ်ကစၢ်ဒီတဂၤညါန့ၣ်လီၤ. ဒီးကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ခံၣ်ခူၣ်လၢအမၤလီၤသဘှံး ဒီးမၤကလီကလဲစ့ၢ်ကီးတၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်လၢခံၣ်ခူၣ်န့ၣ် ပှၤအါတက့ၢ်ပှၤဒိပှၤတီၢ်ဝဲဒၣ်လၢၢ်သ့ၣ်တဖၣ်, ပှၤအဲၣ်ဒိးသဘှံးအဃိသတးန့ၣ် ပှၤတီၢ်ဝဲဒၣ်တၢ်ဝဲန့ၣ် ပှၤသူတၢ်ဝဲန့ၣ်ဘၣ်နီၤ. အဃိသတးတနံၤညါစ့ၢ်ကီး ယွၤအကလုၢ်ကထါမ့ၢ်အိၣ်လၢနပူၤ ပမ့ၢ်ဖးအီၤအါအါဖိန့ၣ်နီၤ အဝဲကမၤလီၤသဘှံးကွံာ်ပသူၣ်အၢပသးခံသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဒ်အမ့ၢ်ဝဲဒၣ် တလါညါအံၤန့ၣ် ပတဲလၢလံာ်စီဆှံအမုၢ်နံၤဘၣ်နီၤ. လံာ်စီဆှံအမုၢ်နံၤန့ၣ် ပနၢ်ဟူဘၣ်ဝဲဒၣ် လံာ်စီဆှံအဂ့ၢ်ဘၣ်တၢ်ပာ်ဖျါအီၤ အကလုာ်ကလုာ်လၢအအိၣ်ဒီးတၢ်လုၢ်ဒိၣ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး စီၤဒၤဝံး အနီၢ်ကစၢ်ဒၣ်ဝဲန့ၣ် အဝဲစံးဝဲဒၣ် တနံၤတနံၤ 70 န့ၣ် ယစံးထီၣ်ပတြၢၤနၤ, နဲၣ်လိယၤလၢနကျဲတက့ၢ် ယွၤဧၢ, ယကလဲၤတၢ်လၢနတၢ်တီတၢ်လိၤအပူၤလီၤ. ပှၤလၢအလီတၢ်န့ၣ် တအိၣ်တဆိးဘၣ်လၢယဟံၣ်ဘၣ်, ပှၤလၢကတိၤကဘျံးကဘျၣ်တၢ်န့ၣ် တအိၣ်တဆိးဘၣ်လၢယမဲာ်ညါဘၣ်နီၤ. စီၤဒၤဝံးန့ၣ်နီၤ ကစၢ်ယွၤ, စီၤဒၤဝံးန့ၣ်နီၤ ကစၢ်ယွၤမ့ၢ်တဘၣ်အသးန့ၣ် တၢ်လၢကစၢ်ယွၤတဘၣ်အသးန့ၣ် အဝဲတမၤဝဲဘၣ်. ပကထံၣ်ဘၣ်ဖဲဒုၣ်ဒါ ဟဲက့ၤစိာ်ဝဲဒၣ်အဖိအမါ, ဟဲက့ၤ ဒီးဃုက့ၤဝဲတဘၣ်လၢၤအဆၢကတီၢ်ဒီး ဖဲန့ၣ်အဝဲသံကွၢ်ဝဲဒၣ်ကစၢ်ယွၤ လၢတၢ်ဘၣ်လဲၤဒုးဒုၣ်ဒါဧါ, ဒီးဖဲန့ၣ်န့ၣ် ကစၢ်ယွၤတဲအီၤလဲၤဒုးတက့ၢ်နီၤ. ဒီးအဝဲလဲၤဒုးဝဲဒီး အဝဲမၤနၢၤကွံာ်ဝဲဒၣ်ဒုၣ်ဒါဒီး ဟဲက့ၤကိးက့ၤဝဲဒၣ်ဖိမါန့ၣ်လီၤ. အဝဲအဲၣ်ဘၣ်ဝဲဒၣ်ကစၢ်ယွၤ, ဒီးပထံၣ်ဘၣ်လၢစီၤဒၤဝံးန့ၣ် အဲၣ်ဘၣ်ကစၢ်ယွၤတကးဘၣ် အဲၣ်ဘၣ်ကစၢ်ယွၤအတၢ်လုၢ်ဟံၣ်, ဒီးအဝဲစံးဝဲဒၣ်, တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအံၤတက့ၢ်န့ၣ် ယသူၣ်ခုယသးခုလီၤ. အဝဲအဲၣ်ဒိးဘှီထီၣ်ဝဲဒၣ်တၢ်လုၢ်ဟံၣ်, ဘၣ်ဆၣ်အဝဲသံကွၢ်ဝဲဒၣ်ကစၢ်ယွၤလၢယဘၣ်ဘှီဧါတဘှီဧါဘၣ်နီၤ. ကစၢ်ယွၤတဲအီၤ နတဘၣ်ဘှီဘၣ်, နစုလူလီၤတၢ်သွံၣ်အဃိသတး နတဘၣ်ဘှီဘၣ်နီၤ. အဝဲတဘှီဝဲဘၣ်နီၤ. ပာ်ဖျါထီၣ်ဝဲဒၣ် အဝဲမ့ၢ်ပှၤလၢ အိၣ်မူတိၢ်န့ၢ်ယွၤအတၢ်မၤလိာ်ဒီးအဲၣ်ကစၢ်ယွၤနီၤ. အဃိသတးန့ၣ်ဒီး တနံၤညါအံၤန့ၣ် ကစၢ်ယွၤအကလုၢ်ကထါ ကမူလၢပဟံၣ်ပူၤဃီပူၤအဂီၢ်န့ၣ်နီၤ, ပကကွၢ်က့ၤလၢပဟံၣ်ပူၤန့ၣ်နီၤ ပအိၣ်ဒီးမိၢ်ပၢ်သ့ၣ်တဖၣ်, တၢ်အရ့ဒိၣ်ကတၢၢ်ပဝဲမိၢ်ပၢ်သ့ၣ်တဖၣ်လီၤနီၤ. ပသုတသဝံသုတဝံခီၣ်တဂ့ၤဘၣ်နီၤ. ပကဘၣ်မူဒါအိၣ်လၢပစုပူၤလၢပကဘၣ်သိၣ်လိစ့ၢ်ကီး ပဖိလၢကစၢ်ယွၤအကလုၢ်ကထါန့ၣ်လီၤနီၤ. အါတက့ၢ်န့ၣ် ပဝဲပဆၢၣ်သၢဝဲဒၣ်ပဖိသ့ၣ်တဖၣ်န့ၣ် လဲၤဝဲလၢ Sunday school, Sunday school န့ၣ် တနွံမးတဘျီလီၤန့ၣ် ကလၢဧါနီၤ, တလၢဘၣ်နီၤ. အဃိသတးန့ၣ် အါတက့ၢ်န့ၣ် ပထံၣ်ဘၣ်လၢ ပှၤမ့ၢ်မၤလိတၢ်လၢတီၤကၠိသ့ၣ်တဖၣ်န့ၣ် ထံၣ်ဧါ, ပှၤဃုတၢ်ကူၣ်ဘၣ်ကူၣ်သ့လၢနီၢ်ခိသ့ၣ်တဖၣ် အဝဲသ့ၣ် အတၢ်မၤလိအဆၢကတီၢ်မ့ၢ်တလၢန့ၣ် အဝဲမၤဝဲအဆ့ၣ်ပိာ်, ဘၣ်ဆၣ်ယတထံၣ်ဘူးဝဲဒၣ်ပှၤမၤလိလံာ်စီဆှံအဆ့ၣ်ပိာ်ဘၣ်နီၤ. ယထံၣ်ဘူးဧါလၢနီၢ်ခိအကၠိလီၤဘၣ်နီၤ. ဘီယဆိကမိၣ်ဆိကမိၣ်တၢ်တခါအဆ့ၣ်ပိာ်ကလိာ်သၢနီၤ. အဃိသတးန့ၣ် မိၢ်ပၢ်သ့ၣ်တဖၣ်လၢဟံၣ်ပူၤဃီပူၤန့ၣ် ပကြၢးဟ့ၣ်ဝဲဒၣ်ပဖိသ့ၣ်တဖၣ်လၢ ယွၤအကလုၢ်ကထါတဘၣ်ဆၢၣ်သၢလၢ Sunday school တဂ့ၤ. Sunday school နမၤလိတၢ်လီၤတနၣ်ရံၣ်ဖိလီၤန့ၣ် ကဝးလၢအနၢ်ပူၤထဲလဲၣ်, ဒီးမ့ၢ်တဒိကနၣ်တၢ်ဘီဝံၤလီၤ. ဒ်န့ၣ်စ့ၢ်ဘၣ်နီၤ. အဃိသတးန့ၣ်နီၤ ပကြၢးမၤအါထီၣ်ဝဲဒၣ်တၢ်မၤလိလံာ်စီဆှံအဆ့ၣ်ပိာ် ဒ်လၢပဟံၣ်ပူၤဃီပူၤန့ၣ် ကြၢးအိၣ်ဝဲဒၣ်လီၤနီၤ. ဒ်သိးဒီး ပဖိကမၤန့ၢ်ဘၣ်ဝဲဒၣ်ယွၤအကလုၢ်ကထါ လီၤတံၢ်လီၤဆဲးအဂီၢ်န့ၣ်နီၤ မူဒါအိၣ်လၢပဝဲမိၢ်ပၢ်တဖၣ်အစုပူၤန့ၣ်လီၤ. ဒီးအဒိန့ၣ် ခဲအံၤန့ၣ် ပကထံၣ်ဘၣ်ဝဲဒၣ်စီၤယိၤသးဖိအတၢ်အိၣ်မူ, အဝဲမ့ၢ်ပှၤလၢပာ်ဖှိၣ်ယွၤအကလုၢ်ကထါလၢအပူၤ ဒီးယွၤအကလုၢ်ကထါမူလၢအပူၤအဃိသတးန့ၣ် လၢတၢ်ကီတၢ်ခဲအဆၢကတီၢ်န့ၣ် အဝဲတၢ်လ့ပစီဘၣ်အီၤဒ်လဲၣ်သနာ်က့ဒီး အဝဲတမၤကမၣ်ကစၢ်ယွၤဘၣ်. ဒီးပကထံၣ်ဘၣ်စ့ၢ်ကီး ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ပှၤဒိတဲာ်လၢအဂ့ၤလီၤ. အဝဲဒၣ် အိၣ်မူလၢယွၤအကလုၢ်ကထါတၢ်နဲၣ်ကျဲ, ဒီးယွၤအကလုၢ်ကထါအိၣ်လၢအပူၤအဃိသတးန့ၣ်ဒီး ဖဲတၢ်လ့ပစီဘၣ်အီၤလၢဒုၣ်တၢ်အီၣ်အဆၢကတီၢ်န့ၣ် အဝဲဒၣ်မၤနၢၤကွံာ်ဝဲတၢ်လ့ပစီခီဖျိလၢယွၤအကလုၢ်ကထါန့ၣ်လီၤ. အဃိသတးန့ၣ် ကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ်ကသံၣ်ဖီၣ်အဂ့ၤကတၢၢ်တခွါ, ဒီးကစၢ်ယွၤအကလုၢ်ကထါန့ၣ် ဂ့ၤလၢဃၣ်လိာ်တၢ်အဂီၢ်, ဒီးသိၣ်က့ၤတၢ်အဂီၢ် ဒီးမၤဂၢၢ်မၤကျၢၤက့ၤပသးန့ၣ်လီၤ. ပမ့ၢ်ကွၢ်တၢ်ဆၢကတီၢ်မုၢ်မဆါတနံၤညါအံၤ တၢ်အိၣ်သးဒီးတၢ်မၤအသးသ့ၣ်တဖၣ်နီၤ, မ့တမ့ၢ်လၢကစၢ်ယွၤအကလုၢ်ကထါပၢပှၤဒုးတညီဘၣ်နီၤ, ပကလီၤတဲာ်ကွံာ်လံဧါမ့ၢ် ပကဟါမၢ်ကွံာ်လံဧါမ့ၢ် ပကဆူပျိၤဆူပျၢ်ဆူအံၤဆူဘၣ်ဒုးပတဲတဘၣ်နီၤ, ဘၣ်ဆၣ်ကိးညါဒ် ပကစၢ်ယွၤအကလုၢ်ကထါအိၣ်တဘ့ၣ်အဃိသတး ထဲဂၤဒ်ပှၤတစဲးဘၣ်နီၤ, မ့တမ့ၢ် နးနးယၤယၤ ပကတုၤလၢဖဲလဲၣ်ဒုးပတသ့ၣ်ညါဘၣ်နီၤ, တၢ်မၤအသးလၢမုၢ်မဆါတနံၤညါန့ၣ် အၢဝဲသီဝဲဒိၣ်မးဘၣ်နီၤ, အဃိသတးန့ၣ်နီၤ ယွၤအကလုၢ်ကထါန့ၣ် မ့ၢ်လံာ်လုၢ်ဒိၣ်ပှ့ၤဒိၣ်တဘ့ၣ်လၢ ပတအဲၣ်အီၤန့ၣ်တသ့ဘၣ်, ပတပာ်ဒိၣ်အီၤလၢတသ့ဘၣ်, အဝဲန့ၣ်မ့ၢ်လံာ်လုၢ်ဒိၣ်ပှ့ၤဒိၣ်တဘ့ၣ်လၢ ပကပာ်သူၣ်ပာ်သးအီၤလီၤ. ဒီးဖဲပတဲဝဲဒၣ်လံာ်စီဆှံယွၤကလုၢ်ကထါ ပသ့ၣ်နီၣ်ဝဲဒၣ် ဖိသၣ်မုၣ်ဖိ Mary Jones ဖိလီၤ. အဝဲမ့ၢ်ဖိမုၣ်ဖိတဂၤလၢပှၤသးပ့ၤနီၣ်အီၤတသ့တုၤခဲကနံၣ်အံၤ ပှၤတဲအဂ့ၢ် ကိးဘျီဒဲးဘၣ်နီၤ, ကိးနံၣ်ဒဲးလီၤ. အဝဲမ့ၢ်ဖိမုၣ်ဖိတဂၤလၢအသးအိၣ်ဖးနီၢ်ကီၢ်လံာ်စီဆှံ, အသးအိၣ်အဲၣ်ဘၣ်လံာ်စီဆှံနီၢ်ကီၢ်ဒီး တူၢ်ဆါခီၣ်ဆါအသးနီၤ, တုၤဒၣ်လဲာ်ဆူဝဲအတိာ်ဖိန့ၣ်ဒီး အဝဲကလဲၤပှ့ၤန့ၢ်ဝဲဒၣ်လံာ်စီဆှံဖိတဘ့ၣ်, လံာ်စီဆှံလၢအဂီၢ်ဒၣ်လဲာ်န့ၣ်တအိၣ်လၢၤဘၣ်, ဘၣ်ဆၣ်သနာ်က့ဒီး သရၣ်န့ၣ်သးကညီၤဒီးဟ့ၣ်လီၤအီၤလၢလံာ်စီဆှံဘၣ်နီၤ. အဝဲမ့ၢ်ပှၤလၢတူၢ်ဆါအသးလၢကမၤန့ၢ်လံာ်စီဆှံ, အခဲအံၤပဝဲပလံာ်စီဆှံအိၣ်အါကံလီၤ. ယဲယဟံၣ်ဖိန့ၣ်လံာ်စီဆှံအိၣ် နမ့ၢ်တဲတဂၤခံဘ့ၣ်ဒီးကအိၣ်ဒံးနီၤ, လံာ်စီဆှံအိၣ်အါကံလီၤ ဘၣ်ဆၣ်ပှၤဖးတဖၣ်ဒုးတသ့ၣ်ညါ, လံာ်စီဆှံကွၢ်ဒၣ်အတၢ် ပှၤကညီကွၢ်ဒၣ်အတၢ်လီၤ. အဃိသတးန့ၣ်နီၤ လီၤသးဘၣ်ဒိပသံလီၤ. ယဆိကမိၣ်ထီၣ်လံာ်စီဆှံတဘ့ၣ်ဧၢ, ဘၣ်မနုၤအဃိသတး ပှၤကညီဖးနၤတမုာ်လဲၣ်လိာ်, တၢ်ကီလီၤဒီးယယၤဒီးနးနးလီၤနီၤ. ယၤနာ်က့ ယဖးလံာ်စီဆှံ, ယတဖးလံာ်စီဆှံထဲန့ၣ်ဘၣ်နီၤ, ယဖးဒၣ်လီၤ လၢယတဆၢလၢန့ၣ်တခါလီၤ, ယတဖးအစ့ၣ်လဲၣ်ဘၣ်. ပှၤမ့ၢ်တဲနဖးဝးပှဲၤဆၢ ဒီတဝီဘၣ်, ယတဖးဝးနီတဝီဘၣ်နီၤ. အဃိသတးန့ၣ်နီၤ လံာ်စီဆှံတဘ့ၣ်အံၤန့ၣ် မ့ၢ်လံာ်လုၢ်ဒိၣ်ပှ့ၤဒိၣ်တဘ့ၣ်တဘၣ်, ဘ့ၣ်တဘ့ၣ် ဘၣ်ဆၣ်သနာ်က့ဒီး ပှၤတအဲၣ်ဒိးဖးအီၤန့ၣ် အိၣ်ဒံးဝဲဒၣ်အါမးန့ၣ်လီၤ. အဃိသတး လၢပဟံၣ်ပူၤန့ၣ်နီၤ တၢ်ဒိးန့ၢ်သါအတၢ်ဂံၢ်တၢ်ဘါ မ့ၢ်ဆံးလီၤစှၤဝဲလီၤဝဲန့ၣ် မ့ၢ်ယံာ်ထီၣ်န့ၣ် တၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်သ့ တဘျီဘျီန့ၣ် ပတၢ်လဲၤခီဖျိ ကအိၣ်ဝဲဒၣ်တနီၤနီၤလၢမၤသးယံာ်ထီၣ် မ့ၢ်ယံာ်ထီၣ်ဘီဒု ပသးန့ၣ်လီၤဘှံးသ့နီၤ ပဂံၢ်ပဘါလၢာ်သ့ဝဲဒၣ်မ့ၢ်နီၤ. ဘၣ်ဆၣ် စီၤပၤစီၤၡလိၤမိၣ်န့ၣ် အဝဲသိၣ်လိဝဲဒၣ်အဖိအလံၤတဖၣ်လၢ လံာ်ကတိၤဒိ ဆၢဒိၣ် 24 ဆၢဖိ 13 နီၤ ယဖိခွါဧၢ, အီကနဲစီတက့ၢ်. အဂ့ၢ်ဒ်အံၤ, မ့ၢ်အဝံၣ်လီၤ. ဒီးကနဲအခိၣ်ထံလၢနကိာ်ပူၤန့ၣ် မ့ၢ်အဆၢလီၤ. တၢ်လၢကနဲစီန့ၣ် ပအီဘဲနီၤ ကဲထီၣ်တၢ်ဂံၢ်တၢ်ဘါစ့ၢ်ကီးလၢပဂီၢ်. အါတက့ၢ်လၢညါန့ၣ် ပှၤသးပှၢ်န့ၣ် တအီတၢ်နုၢ်ထံ တအီအံသၣ်ဆၢဘၣ်, အဝဲသ့ၣ်အီဝဲကနဲစီလီၤ. တအီတၢ်ဟူးတၢ်ဂဲၤဘၣ်. ကဲဂံၢ်ကဲဘါဘၣ်နီၤ. ယွၤအကလုၢ်ကထါမ့ၢ်တၢ်အဝံၣ်အဆၢလၢအအိၣ်ဒီးတၢ်ဂံၢ်တၢ်ဘါအသဟီၣ်လၢအယွၤနုာ်ဆူပသွံၣ်ကျိၤအပူၤ, ဒီးမၤကိၢ်လူထီၣ်ဝဲဒၣ်ပဖံးပညၣ်ဒ်သိးပကသ့တူၢ်တၢ်လၢအကဟဲဘၣ်ပှၤန့ၣ်လီၤ. ဒီးကစၢ်ယွၤအကလုၢ်ကထါန့ၣ် မ့ၢ်တၢ်အသဟီၣ်လၢအဆီၣ်ပှၤဆူတၢ်မၤနၢၤစ့ၢ်ကီးန့ၣ်လီၤ. ဒီးကစၢ်ယွၤအကလုၢ်ကထါန့ၣ် မ့ၢ်တၢ်အသဟီၣ်တမံၤလၢအတြီဆၢန့ၢ်ပှၤ တၢ်လ့ပစီခဲလၢာ်လၢအမၤဘၣ်ဒိဘၣ်ထံးပှၤန့ၣ်လီၤ. ကစၢ်ယွၤအကလုၢ်ကထါမ့ၢ်တၢ်မၤနၢၤအသဟီၣ်အဃိဒီး ပဘၣ်ပၢၤဃာ်အီၤ လၢပသးကံၢ်ပူၤထီဘိ, ဒီးလဲၤတၢ်လၢတၢ်အိၣ်မူလၢတၢ်မၤနၢၤဆူညါကွ့ၢ်ကွ့ၢ်န့ၣ်တက့ၢ်. ကစၢ်ယွၤအတၢ်အၢၣ်လီၤအီလီၤ ဒ်အမ့ၢ်ဝဲဒၣ်လံာ်စီဆှံယွၤအကလုၢ်ကထါအံၤ မ့ၢ်ဝဲဒၣ်တၢ်စုကဝဲၤလၢပဝဲဒၣ်နၤယၤ ပကဟံးဃာ်အီၤလၢပဟံၣ်ပူၤဃီပူၤ, ဒီးလဲၤတၢ်ဆူညါဒီးတၢ်မၤနၢၤတၢ်န့ၣ်လီၤ. တၢ်အဒိအိၣ်ဝဲဒၣ်တခါ တဘျီန့ၣ်ပၢ်အိၣ်ဝဲဒၣ်တဂၤ, ဟံၣ်ဖိဃီဖိအိၣ်ဝဲဒၣ်တဒူၣ်ဘၣ်နီၤ, အိၣ်ဒီးဖိပၢ် မိၢ်ပၢ်ခံဂၤ အိၣ်ဝဲဒၣ်ဖိမုၣ်ဖိလၢအလီၤအဲၣ်လီၤကွံတဂၤလီၤနီၤ. ဖိမုၣ်တဂၤအံၤန့ၣ် အဝဲမ့ၢ်ပှၤလၢအမၤလိအိၣ်ဘှံးနံၤတၢ်မၤလိကိးနွံဒဲး, မ့ၢ်ပှၤလၢအဘါယွၤဆူၣ် ဒ်သိးအမိၢ်အပၢ်လီၤ. ဘၣ်ဆၣ်တုၤအဝဲဖျိထီၣ်တီၤ 10 ဘီဒုန့ၣ်နီၤ, အဝဲလဲၤထီၣ်ဝဲဒၣ်ဖၠၣ်စိမိၤ, လဲၤထီၣ်ဝဲဒၣ်ဖၠၣ်စိမိၤတနံၣ်ဒီးအဝဲဟဲက့ၤဝဲဒၣ်လီၤနီၤ. ဖဲအဝဲဟဲက့ၤတုၤလၢဟံၣ်ဆၢကတီၢ်န့ၣ် ဖိမုၣ်တဂၤအံၤအတၢ်အိၣ်မူဆီတလဲကွံာ်အသးဆၢဆၢလီၤ. လၢကျဲဒ်လဲၣ်ဒုပတနၢ်ပၢၢ်ဘၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ အမိၢ်အပၢ်မၢအဘါယွၤလဲၣ်တဘါလၢၤဘၣ်. ဒီးအဝဲကတိၤဒုၣ်ဒွဲၣ်စံးဝဲဒၣ်အကစၢ်ယွၤ, ဒီးကတိၤတရီတပါဝဲကစၢ်ယွၤဘၣ်နီၤ, တဘါဝဲလၢယွၤဘၣ်. ဖဲန့ၣ်အမိၢ်အပၢ်န့ၣ်သးဒိၣ်အီၤ, ဘီဒုန့ၣ်အမိၢ်အပၢ်န့ၣ် ဘါထုကဖၣ်လၢအဂီၢ်လၢမဲာ်ထံမဲာ်နိ, ဒ်သိးအဖိမုၣ်ဂၤန့ၣ် ကဘါက့ၤယွၤဘၣ်နီၤ, ဘၣ်ဆၣ်တန့ၢ်ဘၣ်. လၢခံန့ၣ် အမိၢ်ပၢ်လၢတၢ်သးဒိၣ်သးဖျိးဒီး အမိၢ်အပၢ်န့ၣ်တီၢ်ပသဲအဖိမုၣ်န့ၣ် ဆါဆါကလဲာ်ဒီးတဲဝဲဒၣ်ဆါဆါလီၤ. ဒီးဖဲန့ၣ် ဖိမုၣ်န့ၣ်သးဒိၣ်တၢ်, သးဒိၣ်သးဖျိးဘၣ်အမိၢ်အပၢ်ဒီးက့ၤထီၣ်ဆူဟံၣ်ဖီခိၣ်, ဒီးဖဲန့ၣ်မီကိန့ၣ်အဝဲဒၣ် ကျိသီၣ်ဘၣ်နီၤ, ကျိသီၣ်ဒီးအမိၢ်အပၢ်နၢ်ဟူဝဲဒၣ်လၢကျိသီၣ်ဒီး, ဒီးပှၤလီၤဃံၢ်သီၣ်မ့ၢ်နီၤ. ဖဲန့ၣ်န့ၣ်နီၤ အမိၢ်အပၢ်န့ၣ်က့ၤထီၣ်ဆူဟံၣ်ဖီခိၣ်ဒီး ထံၣ်ဝဲလၢအဖိမုၣ်န့ၣ်ခးသံလီၤကွံာ်အသးန့ၣ်လီၤ. ဒီးတၢ်ဂ့ၢ်ဖိတခါအံၤန့ၣ် ပှၤကွဲးဒၣ်တဂ့ၤန့ၣ် ပာ်ဖျါဝဲဒၣ်လၢ ဘၣ်သ့ၣ်သ့ၣ်မိၢ်ပၢ်ခံဂၤအံၤန့ၣ်နီၤ, ဖဲအဖိမုၣ်တဂၤအံၤခးသံလီၤကွံာ်အသးလၢကျိန့ၣ်ဖျါလၢ ဘၣ်သ့ၣ်သ့ၣ်မ့ၢ်အဆှၢဝဲဒၣ်အဖိမုၣ်တဂၤအံၤ တတုၤဆူကစၢ်ခရံာ်အိၣ်လီၤတံၢ်လီၤဆဲးအဃိသတးဘၣ်နီၤ, ဘၣ်သ့ၣ်သ့ၣ်တၢ်ဂ့ၢ်ဖိန့ၣ်ကဟဲအသးဒ်န့ၣ်ဧါ, ဟ့ၣ်ဝဲလၢပတဲဒ်လဲၣ်, ဟ့ၣ်ဝဲလၢကစၢ်ယွၤ တတုၤလီၤ, တန့ၢ်တုၤလီၤထီၣ်ဘး ကစၢ်ယွၤအကလုၢ်ကထါဘၣ်မ့ၢ်နီၤ. ဘၣ်သ့ၣ်သ့ၣ်ကမ့ၢ်ဒ်န့ၣ်အဃိသတး ဖိမုၣ်တဂၤအံၤန့ၣ်နီၤ အတၢ်ဆိကမိၣ်န့ၣ် အိၣ်ဒၣ်တုၤဒၣ်ထဲလၢ ကဘၣ်မၤသံလီၤကွံာ်အသးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢတၢ်ဂ့ၢ်ကအိၣ်အကလုာ်ကလုာ်န့ၣ်လီၤ. ဒီးတၢ်ကွဲးဖျါဝဲဒၣ် လၢလံာ်တဘ့ၣ်အပူၤန့ၣ်ဒီး မိၢ် Susanna Wesley အဝဲဒၣ်အိၣ်ဒီးအဖိ အဖိအိၣ်ဝဲဒၣ် 19 ဂၤ မ့ၢ်ဧါတမ့ၢ်ဧါတသ့ၣ်ညါ, ပှၤကွဲးဒ်န့ၣ်ဝဲ ယတဲဒ်န့ၣ်လီၤ. ပှၤကွဲးဒၣ်မ့ၢ်ကမၣ်, အဖိန့ၣ်အိၣ်ပသ့ 19 ဂၤ ယဆိကမိၣ်ကမ့ၢ် အတၢ်ဒၢဟးဂီၤဒၢဟးဂီၤဧါဒ်တီတဘၣ်, အတၢ်အိၣ်ပသ့ 19 ဂၤဘီ, ယဆိကမိၣ်တၢ်တဘၣ်လၢမ့ၢ်ယဘၣ်တဲဧါတတဲဧါဒီး ပှၤကွဲးဒၣ်မ့ၢ်ကမၣ် ယဲယတဲဒၣ်ကမၣ်လီၤ. ဒီးအဖိန့ၣ်အတၢ်မူလီၤခွံဂၤလီၤ, အတၢ်မူလီၤခွံဂၤလီၤ. ဒီးအဖိခွံဂၤဒ်သိးအဝဲဆှၢဝဲဒၣ်လၢကျဲ အဘၣ်ကန့ၢ်အဂီၢ်န့ၣ် ဒီးတၢ်တဲဝဲဒၣ် တနံၤန့ၣ် ဒီးအဝဲဟံးန့ၢ်ဝဲဒၣ်တၢ်ဆၢကတီၢ် 2 နၣ်ရံၣ်လၢတၢ်ရ့ဒီးယွၤ ခီဖျိတၢ်ထုကဖၣ်ဖးလံာ်စီဆှံ အဝဲဟံးန့ၢ်တၢ်ဆၢကတီၢ် 2 နၣ်ရံၣ်, ဒီးတချုးလၢ အဝဲသ့ၣ်အဖိ ဟံၣ်ဖိဃီဖိကအီၣ်မ့ၤ တချုးနအီၣ်မ့ၤန့ၣ်နီၤ, တချုးလၢအီၣ်မ့ၤအီထံအီၣ်တၢ်အဆၢကတီၢ်န့ၣ်ဒီး ပှၤကိးဂၤဒဲးန့ၣ် အဟံၣ်ဖိဃီဖိကိးဂၤဒဲးဘၣ်ရူးဝဲလံာ်စီဆှံ, ရူးဝဲလံာ်စီဆှံ ဝံၤမးဒီး ဘါထုကဖၣ်ဝံၤမးဒီးအီၣ်တၢ်, ဝဲပတၢ်ဒုး ပတၢ်တခါန့ၣ်ဒုး ဖးယံာ်လီၤနီၤ, တၢခံသၢပဝးလီၤအီၣ်လိာ်လီၤနီၤ. ဒီးဖဲန့ၣ်န့ၣ် တဲဝဲဒၣ် အဝဲသိၣ်လိစ့ၢ်ကီးဝဲဒၣ်အဖိလၢလံာ်န့ၣ် တနံၤန့ၣ်သိၣ်လိဝဲဒၣ် 6 နၣ်ရံၣ်, ဒီးအဝဲပာ်လီၤစ့ၢ်ကီး တၢ်သိၣ်တၢ်သီလၢအဖိသ့ၣ်တဖၣ်အဂီၢ်န့ၣ် အဖိန့ၣ်ကဘၣ်ဒိကနၣ်ဝဲ, အဖိသ့ၣ်တဖၣ်တဘၣ်လူၤဘၣ်အသးဘၣ်နီၤ. ဒ်မိၢ်တဂၤအံၤန့ၣ်နီၤ တဲဝဲဒၣ် ဒ်အဝဲဖှံလီၤဝဲတၢ်ချံလၢအဂ့ၤအဝါအသိးန့ၣ် အဖိသ့ၣ်တဖၣ်ကဲထီၣ်ပှၤမံၤဟူသၣ်ဖျါကိးဂၤဒဲးန့ၣ်လီၤ. ကတိၤဒိ 22 အဆၢဖိ 6 န့ၣ် ဆှၢဖိဒံဖိသၣ်လၢကျဲကပူၤန့ၣ်တက့ၢ်, ဒီးတုၤအသးပှၢ်ဒီးတဟးဖးဒီးအီၤဘၣ်နီၤ. အဝဲအံၤမ့ၢ်တၢ်လၢပကြၢးပာ်သူၣ်ပာ်သး ယွၤအကလုၢ်ကထါကမူလၢဟံၣ်ဒူၣ်ဃီထၢအပူၤစ့ၢ်ကီးန့ၣ်တက့ၢ်နီၤ. ဒီးတၢ်သၢဘီတဘီဒီးအကတၢၢ်န့ၣ် ပဘၣ်မၤလီၤတံၢ်ပတၢ်ဘၣ်ထွဲဒီးကစၢ်ယွၤထီဘိနီၤ. ပဘၣ်မၤလီၤတံၢ်က့ၤပတၢ်ဘၣ်ထွဲဒီးကစၢ်ယွၤနီၤ. တုၤပကိးလီၤပသးလၢပမ့ၢ်ပှၤခရံာ်ဖိန့ၣ် ပတၢ်ဘၣ်ထွဲဒီးကစၢ်ယွၤန့ၣ် ကဘၣ်အိၣ်ဝဲဒၣ်ထီဘိလီၤ. မ့ၢ်တအိၣ်ဒုးပကိးလီၤပသးလၢပှၤခရံာ်ဖိဒုးပမဲာ်ဆှးနီၤ, လီၤမဲာ်ဆှးတစဲးဘၣ်နီၤ, လီၤမဲာ်ဆှး. ယိၤဘး 22:21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤန့ၢ်သတးဒီး တၢ်ဂ့ၤကဘၣ်နၤလီၤ. ထါစံးထီၣ်ပတြၢၤ 91:14, 15, မ့ၢ်အသးစဲဘူးဒီးယၤဒီးယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢယတၢ်အိၣ်ကၢအိၣ်ခိးဒီး ယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဒ်ပမ့ၢ်ခရံာ်ဖိအသိးန့ၣ် ပတၢ်ရ့လိာ်ဘၣ်ထွဲဒီးကစၢ်ယွၤန့ၣ် ကဘၣ်အိၣ်ဝဲဒၣ်ထီဘိ, ဒ်မိၢ်ပၢ်ဒီးဖိတၢ်ဘၣ်ထွဲဘၣ်နီၤ, ပကကွၢ်က့ၤဘၣ်နီၤ, တနံၤန့ၣ် ပဟ့ၣ်တၢ်ဆၢကတီၢ်လၢကစၢ်ယွၤပှဲၤနၣ်ရံၣ်လဲၣ်, ပကတိၤတၢ်ဒီးကစၢ်ယွၤပှဲၤနၣ်ရံၣ်လဲၣ်, တနံၤပှဲၤဘျီလဲၣ်ဘၣ်နီၤ, မ့တမ့ၢ်အီၤန့ၣ် ပဟံးတၢ်ဆၢကတီၢ်လၢပဂီၢ်တဂၤဃီလီၤဧါဘၣ်နီၤ, ပတၢ်ဘၣ်ထွဲဒီးကစၢ်ယွၤန့ၣ် မ့ၢ်ယံာ်ထီၣ်အသးန့ၣ် သ့ၣ်ညါလၢပဘူးထီၣ်ဒီးမုၣ်ကီၤလံၢ်တစဲးန့ၣ်လီၤ. အဃိသတးဒီး မ့ၢ်အဂ့ၢ်ဒ်လဲၣ်န့ၣ် မုၣ်ကီၤလံၢ်န့ၣ် အဝဲဒၣ်ထီဘိန့ၣ်ကွၢ်ဟုၣ်ပှၤလီၤ, တမံခ့ဘၣ်, ဖဲပအိၣ်ယံၤဒီးကစၢ်ယွၤလံဧါန့ၣ် အဝဲဒၣ်ဝဲနုာ်လီၤဝဲဒၣ်ညီကဒၣ်ဖိန့ၣ်လီၤ. အဃိသတးန့ၣ်ဒီး ပကသံကွၢ်လီၤက့ၤပသးလီၤ, တနံၤတနံၤန့ၣ် ပတၢ်ရ့လိာ်ဘၣ်ထွဲဒီးကစၢ်ယွၤ မ့ၢ်အဆၢထီၣ်တဲာ်အံၤဧါ, မ့တမ့ၢ်ခီန့ၣ် ပတၢ်အါထီၣ်ဧါ, မ့တမ့ၢ်ပတၢ်စှၤလီၤဧါဘၣ်နီၤ, မ့တမ့ၢ်န့ၣ် ပတၢ်အဆၢလီၤတဲာ်တုၤကွံာ်လံဧါနီၤ, ပကသံကွၢ်လီၤက့ၤပသးစ့ၢ်ကီးန့ၣ်တက့ၢ်နီၤ. ဒီးတကးဘၣ်နီၤ ပတၢ်အဲၣ်ကစၢ်ယွၤအိၣ်ထဲလဲၣ်နီၤ, ပဟ့ၣ်အီၤတၢ်ဆၢကတီၢ်လၢဒီးအီၤထဲလဲၣ်ဘၣ်နီၤ, အဒိန့ၣ် ပှၤလၢပအဲၣ်ဘၣ်အီၤတဂၤန့ၣ်နီၤ ပဟ့ၣ်အီၤတၢ်ဆၢကတီၢ်လၢအဝဲအဂီၢ်န့ၣ် လၢလၢပှဲၤပှဲၤလီၤ. ယနာ်လၢပှၤကိးဂၤဒဲးန့ၣ် အဲၣ်ဘူးတၢ်ဒီးသ့ၣ်ညါတၢ်လီၤ. အဒိန့ၣ် ပှၤလၢအပာ်အဲၣ်တီဘၣ်နီၤ, ပတၢ်အဲၣ်တီလၢပအဲၣ်အီၤနီၢ်ကီၢ်တဂၤန့ၣ် ဖဲအဝဲမၢပှၤတဘျီလၢ်လၢ်န့ၣ် ပလဲၤမၤန့ၢ်အီၤကိးခါဒဲးလီၤ. အဝဲဒုးမ့ၢ်ဧါတမ့ၢ်ဧါ ပမ့ၢ်သံကွၢ်ဒုးပှၤကအၢၣ်လီၤလီၤ မ့ၢ်လီၤနီၤ. ပှၤလၢအမ့ၢ်တဲတမ့ၢ်ဒုးကမ့ၢ်လၢအလီတၢ်လီၤ. ပမ့ၢ်တဲဒၣ် ပှၤမ့ၢ်မၢဒုး ပှၤမ့ၢ်မၢ ဟဲပူၤနၣ်ရံၣ်ဖဲအံၤနီၤန့ၣ် နၣ်ရံၣ်အဝဲန့ၣ်ဟဲလီၤ. ပမ့ၢ်တဲ လဲၤမၤန့ၢ်ယၤတၢ်ဝဲန့ၣ် လဲၤပှ့ၤတၢ်ဝဲန့ၣ် လဲၤ ပှၤလၢပအဲၣ်အီၤတဂၤန့ၣ် ပမၤန့ၢ်အီၤတၢ်ကဲခဲလၢာ်ခဲဆ့လီၤနီၤ. ဒီးသရၣ်တဂၤန့ၣ် အဝဲသိၣ်လိပှၤတဘျီဒီးတဲဝဲဒၣ်နီၤ, သုဘၣ်ပာ်နီၤ ပာ်ကစၢ်ယွၤဒ်အမ့ၢ်သုတၢ်အဲၣ်တီဘၣ်နီၤ. အခီပညီန့ၣ် နမ့ၢ်တၢ်လၢတၢ်အဲၣ်တီန့ၣ် နတထံၣ်ဘၣ်အီၤ နအိၣ်တသ့ မုၢ်ဝါထီၣ်တၢ်မိၣ်ထံၣ်နသးအမဲာ်, မုၢ်ဝါထီၣ်တၢ်မိၣ်ကတိၤနသးတၢ်ဒီး အ့ၣ်ဒ်န့ၣ်စ့ၢ်မ့ၢ်ဘၣ်နီၤ. ပာ်အီၤဒ်အမ့ၢ်နတၢ်အဲၣ်တီလၢ နဆၢထံၣ်အီၤကိးနံၤဒဲးကိးနံၤဒဲးဘၣ်နီၤ. အဃိသတးန့ၣ်နီၤ ပှၤလၢပအဲၣ်အီၤတဂၤန့ၣ် ပဟ့ၣ်တၢ်ဆၢကတီၢ်လၢအီၤကဲဝဲဒၣ်န့ၣ်လီၤ. ဒီးယတတဲပှၤအဂၤဘၣ်, ယနီၢ်ကစၢ်ဒၣ်ဝဲန့ၣ် တဘျီဘျီန့ၣ် တၢ်ဆၢကတီၢ်လၢကစၢ်ယွၤန့ၣ် ဒီနံၤမး ယသးဟ့ၣ်အီၤဒီးမးန့ၣ် ယတဟ့ၣ်အီၤဘၣ်, ယဟံးပသ့ၣ်ထ့ယကစၢ်တဂၤအဂီၢ်လီၤ. ဝဲယဘၣ်လဲၤဖဲန့ၣ်ဧါ, ဝဲယဘၣ်အီၣ်ဒံးတၢ် မ့ၢ်ယဘၣ်တၢ်မနုၤဧါ, ဘၣ်တၢ်ဆၢကတီၢ်ခါလၢလိာ်ဒီနံၤဖဲန့ၣ်ဘၣ်, ကစၢ်ယွၤအဂီၢ်မးတအိၣ်လၢၤဘၣ်. အဃိသတးန့ၣ် တၢ်မၤအသးဒီးပှၤဒ်န့ၣ်ဘၣ်နီၤ. အဃိသတးန့ၣ်နီၤ မ့ၢ်ပတၢ်ဘၣ်ထွဲဒီးကစၢ်ယွၤန့ၣ် အဆၢလီၤတဲာ်တုၤကွံာ်လံဧါနီၤဘၣ်နီၤ. မ့ၢ်ပတၢ်စှၤလီၤဧါ မ့တမ့ၢ် ပတၢ်ဘၣ်ထွဲဒီးကစၢ်ယွၤန့ၣ်အါထီၣ်ဧါနီၤ. လံာ်လီၣ်ဖျါအဆၢဒိၣ် 2 အဆၢဖိ 2 ဒီးတုၤလၢ 4 န့ၣ်နီၤ ပာ်ဖျါဝဲဒၣ် ယသ့ၣ်ညါလၢနတၢ်ဖံးနတၢ်မၤ, ဒီးနမၤတၢ်တုၤတၢ်ဘှံးနသး, ဒီးနတၢ်ဝံသးစူၤ, ဒီးလၢနအိၣ်ဘၣ်လိာ်ဒီးပှၤအအၢအသီတကဲဘၣ်, ဒီးပှၤလၢအစံးလီၤအသးလၢပှၤတၢ်မၢဖိဒီးတမ့ၢ်ဘၣ်ဝဲတဖၣ်န့ၣ် နမၤကွၢ်အီၤ, ဒီးနထံၣ်န့ၢ်အီၤလၢအမ့ၢ်ပှၤကတိၤကဘျံးကဘျၣ်, ဒီးလၢနအိၣ်ဒီးနတၢ်ဝံသးစူၤ, ဒီးနဒိးတၢ်လၢယမံၤအဃိ, ဒီးတၢ်တဘှံးဘၣ်နသးဘၣ်လီၤ. ဘၣ်ဆၣ်ဒီးယပာ်တၢ်ကမၣ်လၢနလိၤလီၤ. အဂ့ၢ်ဒ်အံၤ, နလဲၤသဒၣ်နတၢ်အဲၣ်အခီၣ်ထံးတမံၤန့ၣ်လီၤ. အဝဲအံၤ ပကထံၣ်ဘၣ်ဝဲဒၣ် တဘျီဘျီဘၣ်နီၤ, တဘျီဘျီန့ၣ် ပတဲလၢပအဲၣ်ကစၢ်ယွၤလီၤ. ဘၣ်ဆၣ်သနာ်က့ဒီး ပလဲၤကပာ်အီၤနီၤ, တၢ်အဒိအိၣ်ဝဲဒၣ်တခါလီၤ. ပၢ်အိၣ်ဝဲဒၣ်တဂၤ, ပၢ်တဂၤန့ၣ်အိၣ်ဒီးအဖိမုၣ်တဂၤ, ဒီဖိပၢ်ခံဂၤန့ၣ် အဝဲသ့ၣ်န့ၣ် အဲၣ်လိာ်အသးဒိၣ်မးလီၤ. မၤသကိးတၢ်လၢတၢ်မၤတမံၤလၢ်လၢ်, ဒီးတၢ်တဲဝဲဒၣ်လၢပၢ်တဂၤအံၤန့ၣ်နီၤ အဝဲကွၢ်ဝဲဒၣ်အဖိမုၣ်အရူၢ်အသဲးဘၣ်နီၤ အတၢ်အိၣ်သးန့ၣ် အတၢ်လီၤဆီဘၣ်အီၤ, ဒီးဖဲအဝဲမ့ၢ်အဲၣ်ဒိးဟးသကိးဝဲဒၣ်အဖိမုၣ်ဘၣ်မ့ၢ်နီၤ, ဒီးကွဲဝဲဒၣ်အဖိမုၣ်န့ၣ် အဖိမုၣ်တဲအီၤ, တဲထီၣ်တဲကထီၣ်တဲကလီၤဘၣ်နီၤ, အါ ပၢ် ယလဲၤတချုးဘၣ်ဒီး ယမၤတချုးဘၣ်ဒ်ဒ်န့ၣ်ဘၣ်နီၤ, ဘၣ်ဆၣ်ပၢ်တဂၤအံၤန့ၣ် အသးတမုာ်ဘၣ်, ဒီးဖဲန့ၣ် အဝဲတနၢ်ပၢၢ်ဝဲဒၣ်လၢ အဖိမုၣ်တဂၤအံၤဂ့ၢ်လိာ်အီၤလၢတၢ်ဂ့ၢ်တၢ်ကျိၤမနုၤလဲၣ်ဘၣ်နီၤ, ဘၣ်မနုၤအဃိသတးဂ့ၢ်လိာ်ယၤဒ်လဲၣ်ဘၣ်နီၤ, ဘၣ်တနံၤန့ၣ်ဒီး ဘၣ်လၢအပၢ်အနံၤအိၣ်ဖျဲၣ်ဆၢက့ၤဘီဒုန့ၣ်ဒီး အဖိမုၣ်န့ၣ် ဟဲက့ၤပှ့ၤန့ၢ်အီၤအပၢ်လၢ အပှၤမၤတၢ်ဖိအခီၣ်ဖံး, ဟဲက့ၤပှ့ၤန့ၢ်ဝဲဒၣ်အပၢ်လၢ ပှၤမၤတၢ်ဖိအခီၣ်ဖံးတခိၣ်ဂ့ၤဂ့ၤ, ဒီးဖဲန့ၣ် အဝဲကွဲးလီၤဝဲဒၣ်ဒ်လဲၣ်နီၤ, ယမၤတၢ်အံၤလၢနဂီၢ်လီၤနီၤ, ယမၤတၢ်အံၤလၢနဂီၢ်လီၤ. ဖဲန့ၣ်အပၢ်တဂၤန့ၣ် အဝဲဆိကမိၣ်ထီၣ်က့ၤ တၢ်လၢအပူၤကွံာ်တဖၣ်ဘၣ်နီၤ, လၢအဖိမုၣ်ဒီးအဘၢၣ်စၢၤဖဲန့ၣ်န့ၣ်ဒီး အဝဲနၢ်ပၢၢ်က့ၤဝဲ, အဝဲနၢ်ပၢၢ်လီၤက့ၤအသးမ့ၢ်နီၤ လၢအိၣ်ဒၣ်ထဲ အဝဲမၤတၢ်လီၤဒီး တၢ်အဲၣ်လၢအဝဲကဘၣ်ဟ့ၣ်ဝဲဒၣ်လၢအဖိမုၣ်အဂီၢ်န့ၣ် အဝဲတချုးနီတဘျီဘၣ်နီၤ. ဖဲန့ၣ် အဝဲဒိးန့ၢ်ဝဲခီၣ်ဖံးလၢ အကမၤတၢ်တုၤ မၤဝဲတကဲ, မ့မ့ၢ်အတၢ်အဲၣ်အဖိမုၣ်အံၤန့ၣ် အဆၢကတီၢ်တအိၣ်ဘၣ်နီၤ, တအိၣ်ဘၣ်သတးဒီး ဖဲန့ၣ်န့ၣ် အဝဲတဲဝဲဒၣ်အဖိမုၣ်ဒ်အံၤဒီး ဖိမုၣ်သးဘိဧၢဒီး ယအဲၣ်နခီၣ်ဖံးဖိဒိၣ်မးလီၤနီၤ. ဘၣ်ဆၣ်သနာ်က့ဒီး နမ့ၢ်ပှ့ၤန့ၢ်ယၤခီၣ်ဖံးလၢခံတဘျီန့ၣ်ဒီး ကဘၣ်မ့ၢ်ဝဲဒၣ်ခီၣ်ဖံးလၢယဒိးအီၤထီဘိ ဒီးအိၣ်ဒီးနၤကိးနံၤလီၤဒီး ယအိၣ်ဒီးယဖိမုၣ်အံၤဂ့ၤန့ၢ် ဒိၣ်န့ၢ် လၢနကမၤလၢယဂီၢ် လၢအလုၢ်ဒိၣ်ပှ့ၤဒိၣ်တက့ၢ်န့ၣ်လီၤ. ပၢ်တဂၤအံၤန့ၣ်နီၤ အဝဲနၢ်ပၢၢ်လီၤက့ၤအသးလၢ အဲၣ်အဖိမုၣ် ပာ်ဖျါတၢ်အဲၣ်တချုးလၢ အဖိမုၣ်အဂီၢ်ဘၣ် အိၣ်ဒၣ်ထဲအမၤတၢ်လၢနီၢ်ခိနီၢ်ခီန့ၣ်လီၤ. ပဝဲတဘျီဘျီစ့ၢ်ကီး လီၤဂာ်ဒ်န့ၣ်လီၤ. ပမၤဒၣ်တၢ်ထဲလၢပတၢ်ဖံးတၢ်မၤ ပတၢ်လဲၤတၢ်က့ၤ ပတၢ်မၤအါလၢဟီၣ်ခိၣ်လီၤ. တဘျီဘျီန့ၣ် ပကနၢ်ဟူတၢ်ဘူၣ်တၢ်ဘါတချုး ပကနၢ်ဟူကစၢ်ယွၤတချုး ပဘူၣ်ယွၤဘါယွၤ ပကတိၤတၢ်ဒီးကစၢ်ယွၤတချုးဘၣ်နီၤ. တဘျီဘျီန့ၣ် ပဟ့ၣ်တၢ်ဆၢကတီၢ်လၢကစၢ်ယွၤတချုးဘၣ် လီၤဂာ်ဒ်သိးဒီးဒီဖိပၢ်ခံဂၤအံၤစ့ၢ်ကီးန့ၣ်လီၤ. အဃိဒီး ကစၢ်ယွၤစံးပှၤ ယသ့ၣ်ညါလၢနတၢ်ဖံးတၢ်မၤ နမၤတုၤတၢ်ဘှံးတၢ်တီၤနသး နတၢ်ဝံသးစူၤ ဘၣ်ဆၣ်ဒီးနလဲၤသဒၣ် နတၢ်အဲၣ်အခီၣ်ထံးန့ၣ်လီၤ. အဃိသတးဒီးတနံၤညါအံၤန့ၣ် ပဝဲဒၣ်ကိးဂၤဒဲး ပကမၤလီၤတံၢ်က့ၤ ပတၢ်ဘၣ်ထွဲဒီးကစၢ်ယွၤထီဘိ လၢတၢ်ရ့လိာ်သးဒီးလၢတၢ်ထုကဖၣ်တၢ်ဖးလံာ်စီဆှံ ဒီးပကထံၣ်ဘၣ်စီၤဒၤနံးယ့လး အတၢ်ဘၣ်ထွဲဒီးကစၢ်ယွၤထီဘိ အဆၢတထီၣ်တဲာ်ဘၣ်အဃိဒီး လၢတၢ်ကွၢ်ဆၢၣ်မဲာ်အပူၤန့ၣ် မၤနၢၤကွံာ်ဝဲ စီၤၡၤဒြး စီၤမ့ၡး စီၤအဘ့းဒၤနကိးသ့ၣ်တဖၣ် မ့ၢ်ပှၤလၢအတၢ်ဘၣ်ထွဲဒီးကစၢ်ယွၤ အဆၢတထီၣ်တဲာ်စ့ၢ်ကီးဘၣ် တၢ်အဲၣ်ကစၢ်ယွၤ အဆၢတလီၤတူာ်ဘၣ် မ့ၢ်ပှၤလၢပာ်ဒိၣ်ယွၤအဲၣ်ယွၤ ပျံၤယွၤအဃိသတးန့ၣ်ဒီး လၢတၢ်ကွၢ်ဆၢၣ်မဲာ်အမုၢ်တနံၤန့ၣ် အဝဲသ့ၣ်တဖၣ်န့ၣ် ကစၢ်ယွၤအိၣ်ဒီးအီၤ မၤစၢၤအီၤ ပူၤဖျဲးထီၣ်ကွံာ်ဝဲဒၣ်နီၤ. အဃိသတးဒီးပကထံၣ်ဘၣ်စ့ၢ်ကီးလၢ လံာ်မၤတၢ်အဆၢဒိၣ် 10 အပူၤ လၢအမ့ၢ်ဝဲဒၣ်သုးခိၣ်စီၤကန့လံနီၤ အဝဲမ့ၢ်ပှၤတဂၤလၢအဘၣ်ထွဲဒီးကစၢ်ယွၤ မ့ၢ်ပှၤတဂၤလၢအဲၣ်ကစၢ်ယွၤဒိၣ်မး မ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤ အတၢ်အဲၣ်ကစၢ်ယွၤန့ၣ် အဆၢတလီၤတဲာ်တူာ်ဘၣ် မ့ၢ်ပှၤလၢအယူးယီၣ်ယွၤ ဃ့ဘါထုကဖၣ်လၢကစၢ်ယွၤတဘိယူၢ်ဃီတဂၤအဃိသတးန့ၣ် ကစၢ်ယွၤအိၣ်ဒီးအီၤ ကစၢ်ယွၤမၤတၢ်လီၤလးလၢအဝဲအဂီၢ် ဒီးအဟံၣ်ဖိဃီဖိစ့ၢ်ကီးန့ၣ်လီၤ. ပာ်ဖျါထီၣ်ဝဲဒၣ် ပှၤလၢမ့ၢ်ခရံာ်ဖိဟံၣ်ဒူၣ်ဃီထၢတဖၣ်န့ၣ်နီၤ ထီဘိန့ၣ် ပဘၣ်ဘၣ်ထွဲဒီးကစၢ်ယွၤ ရ့ဒီးကစၢ်ယွၤအဆၢသုတလီၤတဲာ်နီတဘျီတဂ့ၤနီၤ. တၢ်လၢပမၤအီၤတသ့သ့ၣ်တဖၣ်န့ၣ် ကစၢ်ယွၤမၤဝဲဒၣ်သ့နီၤ. ပမ့မ့ၢ်ပှၤလၢအိၣ်စဲဘူးဒီးကစၢ်ယွၤထီဘိဘၣ်နီၤ တၢ်လၢပမၤတသ့ဘၣ်န့ၣ် ကစၢ်ယွၤကမၤန့ၢ်ပှၤနီၤ. တၢ်အဒိအိၣ်ဝဲဒၣ်တခါ ပှၤတဂၤန့ၣ် အမံၤဝဲဒၣ်လၢ Dobrin န့ၣ်လီၤနီၤ. Dobrin ဝဲန့ၣ်မ့ၢ်ပှၤလၢအကွၢ်စံာ် အဝဲလဲၤမၤ အဝဲလဲၤကွၢ်န့ၢ်ဝဲဒၣ်ပှၤတဂၤအစံာ်ဘၣ်နီၤ. အခီပညီလဲၤဒိးလဲလီၤအသးဘၣ်နီၤ. ကွၢ်ဝဲဒၣ်ပှၤအစံာ်န့ၣ် ကဘၣ်ဟ့ၣ်ဝဲဒၣ်စံာ်အခိတနံၣ်တနံၣ်ဘၣ်နီၤ. ဘၣ်ဆၣ် တၢ်တဲဝဲဒၣ်လၢအဝဲကွၢ်အီၤစံာ်ဒီး ကမ့ၢ်ကီးလၢအဘူးတဂ့ၤဟုတဂ့ၤဒီး တၢ်တကဲဘၣ်ဒီး အဝဲဟ့ၣ်ဝဲဒၣ်စံာ်အပှ့ၤန့ၣ်တန့ၢ်ဘၣ်. ဒီးဖဲန့ၣ်န့ၣ် စံာ်ကစၢ်န့ၣ်တဲအီၤဒ်အံၤ, နဟ့ၣ်ယၤအပှ့ၤမ့ၢ်တန့ၢ်န့ၣ်ဒီး ယကဟီထီၣ်ကွံာ်နၤလီၤ. ခဲမုၢ်ဆ့ၣ်န့ၣ် နကဘၣ်စံၣ်လီၤလၢ ယစံာ်တၢ်လီၢ်ဖဲအံၤဒီး နကဘၣ်ဟးထီၣ်ကွံာ်လီၤ. ဖဲန့ၣ်န့ၣ်နီၤ အဝဲန့ၣ်အသးဘၣ်ဒိနီၤ, Dobrin န့ၣ် အသးဘၣ်ဒိဒိၣ်မး, ဒီးအဝဲကဘၣ်မၤဒ်လဲၣ်မးတသ့ၣ်ညါလၢတၢ်မနုၤမး, ဘၣ်စံၣ်လီၤဒီးကီကီလီၤနီၤ, တၢ်မနုၤမးတအိၣ်ဒီးအီၤဘၣ်ဒီး ဖဲန့ၣ်န့ၣ်နီၤ အဝဲပာ်ဖှိၣ်ထီၣ်အသး ဒီးအဟံၣ်ဖိဃီဖိဘၣ်နီၤ, အဝဲပာ်ဖှိၣ်ထီၣ်အသးဒီးအဟံၣ်ဖိဃီဖိဒီး အဝဲဘါထုကဖၣ်ကစၢ်ယွၤဒီး အဝဲတဲဘၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, အခီပညီယတၢ်ကီတၢ်ခဲအိၣ်ဒံးလီၤ. ဖဲအဝဲဘါထုကဖၣ်တၢ်ဝံၤဒီး အဝဲကသးဝံၣ်ပျၢ်တၢ်အဆၢကတီၢ်န့ၣ် တၢ်တဲဝဲဒၣ်လၢ ပှၤဟဲခီၣ်တဂၤ, ပှၤဟဲဒိတကျိာ်ဝဲဒၣ်တဂၤန့ၣ် တီၢ်ဝဲဒၣ်မ့ၢ်နီၤ, ကျီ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  ဘီဒုန့ၣ်ဒီး ဖဲန့ၣ် သးဝံၣ်ပျၢ်တၢ်ဝံၤဒီးအိးထီၣ်အမဲာ်, မ်အဝဲလဲၤကွၢ်ဝဲဒၣ်ဒီး အဝဲထံၣ်ဝဲဒၣ်လၢစိဝၤဃးတဘ့ၣ်န့ၣ်နီၤ, လၢစိဝၤဃးဖိတဘ့ၣ်အနိၣ်ဖိအလိၤန့ၣ်ဒီး ဟဲစိာ်ဝဲဒၣ်ဒီးပသံၣ်လုၢ်ဒိၣ်ပှ့ၤဒိၣ်တဘိ, ဒီးဖဲန့ၣ်န့ၣ် ဖဲစိဝၤဃးထံၣ်အီၤဒီး စိဝၤဃးပာ်လီၤန့ၢ်အီၤပသံၣ်တဘိဒီး စိဝၤဃးန့ၣ် က့ၤဝဲဒၣ်လီၤ. ဒီးဖဲန့ၣ်န့ၣ် အဝဲဒၣ်ဟံးထီၣ်ဝဲဒၣ်ပသံၣ်တဘိအံၤ, ဒီးပသံၣ်တဘိအံၤန့ၣ် မ့ၢ်ဝဲဒၣ်စီၤပၤတဂၤလၢအဟးဆှၢထံဆှၢကီၢ်ဒီးအပသံၣ်န့ၣ် လီၤတဲာ်ဟါမၢ်, ဒီးဖဲန့ၣ်န့ၣ်နီၤ ပှၤတဂၤအံၤန့ၣ်နီၤ အဝဲထံၣ်က့ၤဝဲဒၣ် ဟံးထီၣ်ဝဲပသံၣ်တဘိဒီးလဲၤဟ့ၣ်က့ၤဝဲဒၣ်စီၤပၤမ့ၢ်နီၤ. ဖဲန့ၣ်န့ၣ် စီၤပၤန့ၣ်လၢတၢ်သူၣ်ခုသးခုဒီး အဝဲဒၣ်ဟ့ၣ်ဝဲ ဟ့ၣ်မၤဘျုးမၤဖှိၣ်ဝဲဒၣ် ပှၤတဂၤအံၤန့ၣ်လၢ ကျိၣ်စ့သ့ၣ်တဖၣ်အါအါဂီၢ်ဂီၢ်, ဒီးဟ့ၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်, ဒီးဖဲန့ၣ်န့ၣ်နီၤ ဒိဘြံၤန့ၣ်နီၤ အဝဲဒၣ်ကဲထီၣ်က့ၤဝဲဒၣ် ပှၤလၢဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါတဂၤ, ဒီးအိၣ်ဘၣ်က့ၤဝဲမုာ်မုာ်ခုၣ်ခုၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢသန့ၤသးလၢယွၤ, ပှၤလၢအိၣ်စဲဘူးဒီးကစၢ်ယွၤနီၤ, ပှၤလၢမုၢ်တနံၤလၢတၢ်ကီတၢ်ခဲန့ၣ်နီၤ ကစၢ်ယွၤမၤစၢၤအီၤ ဒီးကစၢ်ယွၤဒုးထူၣ်ဖျဲးထီၣ်ကွံာ်အီၤလၢတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. အဃိသတးန့ၣ်ဒီး ပဝဲခရံာ်ဖိဟံၣ်ဒူၣ်ဃီထၢတဖၣ် ကစၢ်ယွၤဆၢထံၣ်လၢပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢလီၣ်ဖျါထီၣ်ကစၢ်ယွၤအလၤကပီၤ, ပသုတကဲထီၣ်ကစၢ်ယွၤအလီၢ်ကပၤတဂ့ၤ, ဒ်သိးကစၢ်ယွၤအမံၤကဒိးဘၣ်တၢ်စံးထီၣ်ပတြၢၤ, ပတၢ်အိၣ်မူလၢသူၣ်လၢသး ဒိၣ်ထီၣ် ကဒိၣ်ထီၣ်ထီထီၣ်ဝဲ, ဒိးသန့ၤထီၣ်အသးလၢ ပတၢ်ဘၣ်ထွဲဒီးကစၢ်ယွၤအအါဒီးအစွါန့ၣ်လီၤ. အဃိဒီးပကရ့ဒီးကစၢ်ယွၤထီဘိလၢသူၣ်ကံၢ်သးလဲ, ဒ်သိးပဟံၣ်ကမ့ၢ်ဟံၣ်လၢမုၢ်ဒီးဘၣ်ဆိၣ်ဂ့ၤ, ပကဘၣ်မ့ၢ်ဟံၣ်လၢအပာ်ဒိၣ်ကစၢ်ယွၤ, ဒီးကဘၣ်မ့ၢ်ဟံၣ်လၢ ပကဘၣ်မၤပှဲၤက့ၤပဟံၣ်ဖိဃီဖိလၢကစၢ်ယွၤအကလုၢ်ကထါ, ဒီးပကဘၣ်မၤလီၤတံၢ်က့ၤ ပတၢ်ဘၣ်ထွဲဒီးကစၢ်ယွၤအိၣ်ဆံးအါလဲၣ်န့ၣ်လီၤ. အဝဲအံၤကမ့ၢ်တၢ်လၢ မၤလၢထီၣ်ပှဲၤထီၣ်ဝဲဒၣ်ယွၤအတၢ်တိာ်ဒီး ယွၤအလၤကအိၣ်ဖျါထီၣ်ဝဲဒၣ်လၢပဟံၣ်ဒူၣ်ဃီထၢအပူၤကိးဒံကိးနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.